Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ်, ယကတဲဂုာ်စၢၤန့ၢ်ကဒီးယဖိယလံၤဘၣ်ဃးလၢသးမံညီၤသူသဒံ, ဖးဘုယီၢ်ဒီးအဖုဖးဒိၣ်, အကူးန့ၣ်12ကူး, အဃိန့ၣ်ဒီး အမ့ၢ်ဘၣ်ဃးလၢ တၢ်12ကူးန့ၣ်, ကမၤသးဒ်လဲၣ်, ဖိသ့ၣ်လံၤသ့ၣ်, တၢ်ပိာ်တၢ်တဲလီၤတိၢ်လီၤဆီလၢအဂုၤအဂၤမ့ၢ်အိၣ်ဒီး, ပကတဲအီၤလၢ တၢ်တဲမ့ၢ်ကတၢၢ်မး, ဒီးပကလဲၤလၢတၢ်တဲန့ၣ်လီၤ. ပှၤတဘျီန့ၣ် ဖးဘုယီၢ်ဒီးအဖှဲးစံဃ့တရၢန့ၣ်, အိၣ်လၢဟံၣ်လၢဃီလၢဒူလၢတဝီန့ၣ်, တနံၤဘၣ်တနံၤ တသီဘၣ်တသီ, တနံၤဘၣ်တနံၤ တသီဘၣ်တသီန့ၣ်, ပှၤအိၣ်ဟံၣ်ဆိဃီန့ၣ် တၢ်တဲဝဲကထီၣ်ဘးတနွံဘျဲၣ်ထီၣ်ဘးလၢခံနွံညါ တဘျီန့ၣ်ဘၣ်တနံၤတခီန့ၣ်, ဘၣ်လၢ ဖးဘုယီၢ်ဒီးအဖုဖးဒိၣ်န့ၣ်, နဆ့ၣ်နီၤလၢ သးလၤပူၤန့ၣ်, ဆ့ၣ်နီၤအီၤတဘျုးတၢ်ယါပၢ် ပိာ်တၢ်တဲတၢ်ဃဲဃဲနၤ, ဖုဖးဒိၣ်န့ၣ်တဲဒၣ်ဖးဘုယီၢ်န့ၣ် ကဲ တၢ်တဲအီၤဖုလံၤဧၢ, ပှၤ မ့ၢ်ဘၣ်ဃးလၢတၢ်ကူၣ်ဘၣ်ကူၣ်သ့ဒီး နဖုဟ့ၣ်လီၤနၤ, ဟ့ၣ်လီၤနၤဒီးကဘူၣ် ဟ့ၣ်လီၤနၤဒီးကဘီ, အိၣ်တၢ်တန့ၢ်လၢအါတၢ်အိၣ်တ့ၢ်လၢအစှၤလီၤ. အဃိန့ၣ်ဒီး ပှၤဖုဆိကမိၣ်ဒုး နၤဒုးန့ၣ်, ဆူမဲာ်ညါဒုးနကအိၣ်ဒီးနပျဲၢ်နဘီၣ်နခ့နပှၤ, နကအိၣ်ဒီးပှၤကညီလၢနဆၢသၢအီၤသ့, ပှၤလၢနနာ်န့ၢ်အီၤလီၤတံၢ်န့ၣ်, ကတိၤလီၤသးတနၤ တၢ်တဲအီၤဖုဆံး, ဒီးတမ့ၢ်ဘၣ်နၤယလံၤဖိ, ဘၣ်ဃးလၢနပှၤဖိလွံၢ်ဂၤန့ၣ် မ့ၢ်နဆိကမိၣ်ဆိကမးဒ်လဲၣ်. တဝီသးပှၢ်ဖိခွါဒီးဖှဲးစံဃ့သၢဂၤန့ၣ်, ဖးဘုယီၢ်တဲ နဖု, မ့ၢ်ဘၣ်ဃးလၢယဲဒၣ်န့ၣ်, တခီမ့ၢ်လၢ ယသ့ၣ်ညါလီၤသးဒီးသုသ့ၣ်န့ၣ် သ့ၣ်ညါဒ်သ့ၣ်ညါဖးယံာ်လံမး, တၢ်မ့ၢ်သးတခီမ့ၢ်လၢ ရ့ထီၣ်ဘၣ်ဒီးသုသ့ၣ်န့ၣ် ပာ်တလီၤဆီဒီးပှၤဒီပုၢ်ဝဲၢ်တၢ်တဲအီၤဖုဧၢ, လဲၤဃုာ်က့ၤဃုာ် တဲသၢနံၤဝးအ့တၢ်မုာ်ကတၢၢ်, ဖုဖးဒိၣ်တဲအီၤယလံၤဖိဧၢ, နတၢ်န့ၣ်န့ၣ် သုကဘၣ်အံးလီၤကွၢ်လီၤသး, တၢ်လၢဒူလၢၢ်ခိၣ်န့ၣ် ယလံၤဖိ နီၢ်န့ၣ်ထီၣ်ဒီးအဂံၢ်န့ၣ် ပှၤကညီန့ၣ်ကဘၣ်ထီၣ်ဒီးတကိး, တဘျီတခီၣ်န့ၣ် လံၤဖိ, နစံးလီၤသးလၢနတၢ်သ့အါနတၢ်ဘၣ်အါ, တၢ်လၢကဆီဒူန့ၣ်အကွါအိၣ်, တဘျီတခီၣ်န့ၣ် လၢနတထၢၣ်သးနကွၢ်ဆၢၣ်မဲာ်တၢ်ကီတၢ်ခဲလၢနလီၤဃံၢ်ခါန့ၣ်, နသမူသကိးကန့ၣ်လီၤ ပှၤလၢကဝံၤဂဲၤဆၢထၢၣ်န့ၣ် ပှၤစှၤဂၤလီၤ. အဖုန့ၣ်အတၢ်တဲသိၣ်တဲသဲအီၤဃဲဃဲဝံၤန့ၣ် နတဘျီန့ၣ် ဖးဘုယီၢ်န့ၣ် ပၢ်န့ၢ်ထီၣ်ဝဲထံတၢၢ်သူထံတၢၢ်ပီတဘျီန့ၣ် မုၢ်ဘၣ်လီၤန့ၣ် လဲၤဒၢးထံ, ဟဲက့ၤမၤအီၣ်မၤအီပၢ်တဘျီန့ၣ်ကဘၣ်လၢ မုၢ်ဘၣ်လီၤလံ, မုၢ်လီၤနုာ်လၢ ကစၢၢ်လူၤချၢလံ. နကနၣ်လၢထးခီန့ၣ် ပှၤဟဲလီၤမၤဖျိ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  ဟဲလီၤကိးဝဲခွါ, ဝဲဖု ဟဲလီၤတတုၤဒီးကိးဖးဒ်နၤ, တုၤလၢဟဲတုၤလီၤဒ်ဖုဖးဒိၣ်ကွၢ်လီၤ, နတၢ်တဲအီၤဒီးဖျီၣ်ပှၤဟးဖျိးဖိသ့ၣ်, သုလွံၢ်ဂၤသုပာ်အၢၣ်ဒီးကဒီးလံမၢဒၣ်န့ၣ်, ဒီးကုဂၤဒုဂၤဒုသုမၤမနုၤမံၤလီၤ. ဖု, ပဟဲကၠီၣ်ဒီးနၤနဲၣ်သူနဲၣ်သၣ်တကွံသူတကွံသၣ် ပဟဲကၠီၣ်ဒီးနၤတၢ်အီၣ်တၢ်အီမး ဘၣ်ဃးလၢသ့ၣ်သၣ်ဝၣ်ဖျိတကပၤန့ၣ်, ပနီၣ်ကျဲဆံးဒီးပာ်ယ့ၣ် ပာ်ပာ်အုၣ်လီၤဒီးမိၢ်ဂ့ၤသးအံသးတပဲာ် သုသ့ၣ်န့ၣ်တၢ်တဲဝဲပၢ် လဲၤထီၣ်လၢဒၢးပူၤန့ၣ် ဆ့ၣ်နီၤအီၣ်ဒီးတၢ်သူတၢ်သၣ်ဖဲန့ၣ်တပဲာ်, အတဘျီန့ၣ် အသုသ့ၣ်န့ၣ်တဲဒၣ်ယၤခီ ယၤခီတဘျီန့ၣ်, တကတီၢ်န့ၣ်ဒ်သိးလၢ ဖုဖးဒိၣ်န့ၣ် အဝဲသိၣ်လီၤသီလီၤတၢ်လၢယိၤန့ၣ်အီၣ်လံာ် ပှၤကညီန့ၣ်အီၣ်ထါ, ပှၤကညီန့ၣ်ကဘၣ်အီၣ်တၢ်သိၣ်တၢ်သီ အဃိန့ၣ် အသုသ့ၣ်လွံၢ်ဂၤယဲၢ်ဂၤဒီးဖးဘုယီၢ်န့ၣ် အီၣ်ဝဲဒၣ်ဖုဖးဒိၣ်န့ၣ် တၢ်သိၣ်တၢ်သီတၢ်သိၣ်လီၤသီလီၤလၢ တၢ်ဂ့ၤတၢ်ဝါကျဲလဲၤလီၤ. တဘျီန့ၣ် အသုသ့ၣ်န့ၣ် မံအိၣ်သကိးဝဲဒၣ်ဖးဘုယီၢ်ဖဲန့ၣ်တုၤလၢမုၢ်ဝါထီၣ်, တုၤလၢမုၢ်ဝါထီၣ်တဘျီန့ၣ် အသုသ့ၣ်န့ၣ် လွံၢ်ဂၤန့ၣ် တီၢ်ပြါသးဒီးက့ၤ လၢတဝီသးပှၢ်န့ၣ် ပၢ်အဖိခွါန့ၣ်သု, ပှၤဖးပျဲၢ်က့ၤက့ၤက့ၤဒီးတုၤလၢဒီးခီၣ်ထံးဒီး ပှၤကွၢ်ပှၤတဲတၢ်သီၣ်လၢအဒၢးပူၤန့ၣ် နံၣ်နူၤနံၣ်နူၤနံၣ်နူၤ မတၤဒုးအမျိုးလဲၣ်နၤ, အဝဲက့ၤဒီးကွၢ်ဒီးအါ, ထံၣ်လၢပှၤတဝီဖိဖဲန့ၣ်ခံဂၤနၤ ဖါတံၢ်ဖဲန့ၣ်ခံဂၤန့ၣ် ပှၤတဲတၢ်သီၣ်ပၢလၢပၢလၢပၢလၢနၤဧၢ, တဘျီန့ၣ် တဝီသးပှၢ်ခီတၢ်အါအါ, နၢ်အီၣ်ဖိခွါဘူၣ်တဲနၤ, အါ, ဖိခွါ, နတၢ်န့ၣ်နလီၤမၢ်လၢမဟါ နလဲၤဖျီၣ် နလဲၤမံအိၣ်ကိးနဖုဧါ. မ့ၢ်လဲၤမံအိၣ်ကိးဖုဒီး တၢ်တဲအီၤဒီးဖျီၣ်ဖါတံၢ်, သုသီၣ်ပိာ်လိာ်ပ့လ့လၢဒၢးပူၤ မတၤဒုးမျိုးလီၤ. အါ, တၢ်တဲအီၤဖိဒိၣ် ပထီၣ်သံ ပထီၣ်သံ ဒီး ပထီၣ်သံ နတၢ်န့ၣ်အခီပညီလီၤ. အါအါ တၢ်တဲအီၤတအၢနၤ, အံၤ ပထီၣ်ဖါတံၢ်ဖဲန့ၣ်ခံဒုဒီး ပထီၣ်မိၢ်တံၢ်ဖဲန့ၣ်သၢဒုန့ၣ်သံ, ဒီးသံဘၣ်လီၤ. အါ, သ့ၣ်ညါဘၣ် လဲၤကွၢ်တထံၣ် တဘျီန့ၣ် တဝီသးပှၢ်ခီတလဲၤဘၣ်, အဝဲခီဒီးအဖိခွါမ့ၢ်ဝံၤန့ၣ် ကစၢ်ဝံၤယံာ်လီၤ. အတၢ်တဝီသးပှၢ်ဖိခွါတၢ်ဒ်သိးတဝီသးပှၢ်ယံာ်လဲၣ်. အတဘျီန့ၣ် အဝဲလဲၤလဲၤတုၤလၢ ပှၤဒၢးကတၢၢ်ဖဲန့ၣ်ခံဖျၢၣ်န့ၣ် ပှၤနၤထီၣ်ကပိာ်ဖးဒိၣ်ဖဲန့ၣ်တဖျၢၣ်န့ၣ် ကွၢ်တၢ်သွံၣ်ဂီၤကပြုၢ်ပာ်နၤ ပှၤတဝီဖိဆၢဒီးအိၣ်မးဖဲန့ၣ်နွံဂၤဃိးဂၤန့ၣ်. တဘျီန့ၣ်တုၤလၢပှၤထံၣ်တဝီသးပှၢ်ဖိခွါဟဲပှၤပျဲကျဲဟိသိဝဲန့ၣ် အါအါ တဝီသးပှၢ်ဖိခွါသ့ၣ်ဂ့ၤ တမ့ၢ်ပှၤထါမတၤအံၣ်စံးပြဲး ပှၤဒူပူၤတဝီပူၤဒုး ပှၤပာ်လၢပှၤမိၤဆိဖါန့ၢ်က့ၤဒီး အဟဲက့ၤလၢတဝီပူၤဝံၤဒီးဘီၣ်သူဘီၣ်သိၣ် ဝံၤဒီးတၢ်ဟိတၢ်ဃီတီတံၢ်တီမံၤတၢ်ဝံၤဒီဒု အါအါ ပှၤပာ်ကဲမူနီၢ်န့ၣ် ပှၤပျဲန့ၢ်ဝဲကျဲန့ၣ် ပှၤပျီကျ့ တဘျီန့ၣ် အဝဲလဲၤလီၤလၢ ထီၣ်ကပိာ်ပူၤန့ၣ် တၢ်ဒ်သိးလၢတဝီသးပှၢ်ဖိခွါကမၤသး အဝဲပိာ်ဘၣ်ဝဲဖးဘံယီၢ်ခံဒီးတၢ်လဲၤခီဖျိန့ၢ်ဝဲအါက့ၤ တၢ်သ့ၣ်ညါသ့ၣ်ခီ အဝဲကိးလီၤဝဲန့ၣ်လါ ထီၣ်ဖဲန့ၣ်လွံၢ်ဒုယဲၢ်ဒုန့ၣ် မ့ၢ်ဘၣ်ဃးလၢအညၣ် အဟၢဖၢန့ၣ် ပှ့ၢ်ဖျိးလံလၢန့ၣ်ဟၢဖၢဖျိး တဲတသ့လၢၤဘၣ် နကွၢ်န့ၣ် တဘျီန့ၣ် အဝဲကွၢ်တၢ်ယၤခီယၤခီ အဝဲထံၣ်ဝဲလၢပှၤကညီခီလီၤနၤဧၢ, ထံၣ်ဝဲလၢပှၤကညီခီလီၤကိး ဟဲဖါတံၢ်, ဟဲလံထံၣ် ဟဲလံထံၣ်, ဖါတံၢ်န့ၣ်လဲၤလီၤဒုး တဝီသးပှၢ်ဖိခွါကး နပျဲၢ်ဖါတံၢ်, နတၢ်န့ၣ်ပှၤခီလီၤခါအံၤ နခီလီၤဧါ. အါ, တၢ်တဲအီၤဖိဒိၣ် ယခီလီၤဒုးတမ့ၢ်ဘၣ်နၤ ယၤယဟးယဒီး အခီၣ်ဖံးနၤလၢပှၤဖျဲးမတၤဂၤခီလီၤလီၤ. တဘျီန့ၣ် တဝီသးပှၢ်ဖိခွါတဲဒၣ်ဝဲ ဖါတံၢ်, နတၢ်အံၤတမ့ၢ်နခီလီၤဘၣ်နီၤ, မ့ၢ်ယခီလီၤဝဲလဲၣ်ဖိဒိၣ်. ဟ့, တဲတဂ့ၤအီၤဖါတံၢ်, နတၢ်အံၤဘၣ်ကဒီးတၢ်ဝံတၢ်နါတၢ်ယူၢ်တၢ်ပျဲၤလံဧါသၢ. အါထံၣ်န့ၣ်ပှၤဒူဖိတဝီဖိဆဲးနၤကွံာ်နၤဧၢ, နတဲတၢ်ယူၢ်တၢ်ပျဲၤတၢ်ဝံတၢ်နါဒီး ပျံၤတၢ်တဂ့ၤ ပျံၤတၢ်တဂ့ၤ မုၢ်ဂၤသ့ၣ်ဖါတံၢ်သ့ၣ်, ယအိၣ်ဒံး ယအိၣ်ဒံး ယသရၣ်အိၣ်ဒံး, ဘၣ်ဆ့ၣ်နီၤမံၤဘိ မပူၤန့ၣ် ဘၣ်ကိၢ်ဘၣ်ဂီၤတဂ့ၤ. မ့ၢ်ဟဲဒီးလၢပယီၤကျိာ်တဖျၢၣ်ဒီး အဆိကမိၣ်သးလၢတဲပယီၤတဘၣ်ဘၣ် ဟဲဖျိးဒီးတဖျၢၣ်အံၤမးနၤ မ့ၢ်ခီပညီလဲၣ်သ့ၣ်ညါဘၣ်ဖိသ့ၣ်လံၤသ့ၣ်. တဘျီန့ၣ် ပှၤဒူဖိတဝီဖိကီတၢ်နကနၣ်တဲတၢ်သီၣ်ပၢလၢပၢလါန့ၣ် တဲတသ့လၢၤဘၣ်. တခီမ့ၢ်လၢအိၣ်ဒူအိၣ်တဝီန့ၣ် တၢ်ယူၢ်တၢ်ပျဲၤထံၣ်ဘၣ်လၢမိၢ်လံၤမိၢ်ပှၢ်မၤတၢ်ကဲနီတဘျီဘၣ်. တဘျီန့ၣ် တဝီသးပှၢ်ဖိခွါန့ၣ် တၢ်တဲအီၤဒီးဖျဲးဖါတံၢ်, လၢန့ၣ်ဂၤနလဲၤကိးန့ၢ်အဝဲ ယပုၢ်ဒ့ဖးဘံယီၢ်ဒံး. တဝီသးပှၢ်ဖိခွါမ့ၢ်ပှၤလဲၤလီၤကံညါထံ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 , ပှၤလဲၤကိးဖးဘံယီၢ် ဖးဘံယီၢ်ဟဲ, အဖုန့ၣ်ဟဲက့ၤ, ဟဲတုၤန့ၣ်ကိးလီၤဝဲယၢ်ခီ, ယၢ်ခီန့ၣ်, ဖုဖးဒိၣ်ဖူလီၤခးဆူနံၤဒီး ဖိသ့ၣ်လံၤသ့ၣ် ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤ, တၢ်ဝဲန့ၣ်ကကဲထီၣ်တၢ်အခီၣ်ထံးဒီးအကတၢၢ်လီၤ. လၢခံဒီး ယဆိကမိၣ်ဒီးနၢ်ပၢၢ်တဝီမ့ၢ်န့ၢ်ဒီး တမ့ၢ်လၢတၢ်အၢတၢ်သီကဟဲမၤတံာ်တာ်ဝဲလဲၣ်, ဟဲက့ၤလၢဟံၣ်က့ၤလၢဟံၣ်က့ၤလၢစုဟံၣ်န့ၣ်, အဝဲမိၢ်စံၣ်မိၢ်လဲၤဝဲညီလီၤန့ၣ်, နဝဲတီၢ်ပြၢသးဝဲက့ၤ ဘၣ်ဆၣ်နာ်က့ပှၤက့ၤန့ၣ် ပှၤတဲဟူတဲပျီၢ်လိာ်သးဘၣ်ဃးလၢတဝီသးပှၢ်ဖိခွါတဲဝဲလၢတၢ်ဝံတၢ်နါန့ၣ် အါအါပှၤကတၢၢ်နၤဧၢ တဘျီန့ၣ် ပှၤမုၢ်လံၤမုၢ်ပှၢ်ခိၣ် ကံၣ်ခံကံၣ် ပှၤပျံၤတၢ်စုကနီၤခီၣ်ကနီၤက့ၤနၤ, တဘျီန့ၣ် တဲတသ့လၢၤဘၣ်. အကွၢ်ဝဲတုၤလၢ သ့ၣ်ညါဝဲအမိၢ်လံၤမိၢ်ပှၢ်လၢာ်လံ, တထံၣ်န့ၣ်ဖုဖးဒိၣ်န့ၣ် ဟဲ တၢ်တဲအဖိသ့ၣ်လံၤသ့ၣ် မ့ၢ်ဘၣ်ဃးလၢထီတရၢဒုးတမ့ၢ်လၢတၢ်အီၣ်တၢ်မၤလၢၤဘၣ် ကဲ ခူၣ်လီၤဘါဘၢက့ၤဖဲန့ၣ်ဃဲဃဲန့ၣ်, အဃိန့ၣ်တၢ်တဲအီၤပၢ်ဖိဒိၣ်ဧၢ, နဒုးမ့ၢ်ဘၣ်ဃးလၢနသုထီတရၢဒုး အဝဲဒုးဝံသးစူၤလီၤမၤစၢၤသုတသ့ဘၣ်. ဘၣ်ဆၣ်သနာ်က့ဒီး မ့ၢ်ဘၣ်ဃးလၢတၢ်မိၢ်လံၤမိၢ်ပှၢ်ဒုး ကဃုစၢၤသုထံၣ်, အၢန့ၣ် ဖုဖးဒိၣ်ဃီဒုး ပှၤနာ်အီၤလၢပှဲၤက့ၤလီၤ. တဘျီန့ၣ်နကနၣ်ပှၤအိၣ်တၢ်န့ၣ်တုၤလၢမုၢ်ထူၣ်ပှၢ်နၤ ဒ်သိးလၢဖုဖးဒိၣ်န့ၣ် လဲၤအိၣ်ကိးဝဲဒၣ်တဝီသးပှၢ်က့ၤ တဘျီန့ၣ်နကနၣ်တုၤလၢ အိၣ်က့ၤအိၣ်ကိးလိာ်သးဝံၤန့ၣ်, အတဲဒၣ်ကဲလံၤဖိဧၢ, တဝီသးပှၢ်ဖိခွါ, ဒီးခဲမးကဒီးနလဲၤလီၤဟးလၢဖုအိၣ်တဘျီဖိ, နဟဲကွဲဒီးနသကိးဖိသၢဂၤန့ၣ်နဟူဧါ. ဒီးဖုကက့ၤကတဲာ်ကတီၤတၢ်ဖိဒီးလံၤစဲးဖိဘၣ်ဒီးတနၤညါဒုး, သုသၢဂၤလွံၢ်ဂၤယဲၢ်ဂၤဒီးယလံၤခွါဒုး, နသုတအိၣ်ဘှံးအိၣ်သါဘၣ်. အဃိန့ၣ်ဘၣ်ဒီးသုကဘၣ်ဟးဆှၣ်ဒူသဝီတက့ၢ်နၤ. တဘျီန့ၣ် ဒီဖုလုၢ်ခံဂၤန့ၣ် က့ၤလီၤက့ၤ, က့ၤက့ၤက့ၤတုၤလၢဟံၣ်န့ၣ်, တၢ်အုးလၢဟံၣ်တန့ၣ်ကဲလံၤဖိဧၢ, ဖီအီၣ်ဖီတၢ်တက့ၢ်နီၤ, ဖုကမၤတၢ်တမံၤဧါ. တဘျီန့ၣ် ဖုဖးဒိၣ်န့ၣ် က့ၤဝၢ်လီၤဝဲလၢဒၢးခါပူၤပဲာ်ခံသီၣ်ခြီ, ဖးဘုယီၢ်မၤအီၣ်မၤအီပၢ်, ပှၤကညီပိာ်ခွါလီၤတံၢ် နဒိထီၣ်မ့ၤဖီထီၣ်မ့ၤန့ၣ် ထံန့ၣ်တသီၣ်နီတစဲးဘၣ်န့ၣ်, ကဒုးလီၤတံၢ်လၢပှၤပိာ်မုၣ်တဲန့ၣ်တဲတသ့လၢၤဘၣ်, နဝဲမၤဝဲပျံၤမ့ၢ်ဒံးပှၤပိာ်မုၣ်ဒံး. တဘျီန့ၣ် တုၤလၢ ဖီဖီတၢ်ဝံမုၢ်ခံတုၢ်န့ၣ်, နကနၣ် လၢတချုးလၢပှၤလွံၢ်ဂၤန့ၣ်ဟဲလီၤဒံးဘၣ်န့ၣ်, ဖုဖးဒိၣ်န့ၣ် အိးထီၣ်ကျဲကွဲး တထံၣ်န့ၣ်, ဟဲထီၣ်ကၠီဒီးတၢ်ဆှၢတဆှၢန့ၣ်, တၢ်ကံးညာ်ဆှၢန့ၣ်, နဲကံခိၣ်သးယဲၢ်, တဘျီန့ၣ် နကနၣ်သုသ့ၣ်ဒီဖုလုၢ်ခံဂၤန့ၣ် ဆ့ၣ်နီၤတဲတၢ်တဘျီဖိဒီးဖဲလဲၣ်, သံထီမံဖိလွံၢ်ဂၤန့ၣ် တဟဲလီၤဒံးကလဲၣ် တၢ်တီဖုလံၤ, ပှၤလွံၢ်ဂၤန့ၣ် အအါမၤတၢ်နါမ့ၢ်န့ၣ်ချံဒံးဒီး, တဲပီတဲအီၤပှၤဂ့ၢ်ဒီးန့ၣ် ဝဲဖု, ဟဲကိးသီၣ်ဒီးခီၣ်ထံးနၤဧၢ ဖးဘုယီၢ်ကွၢ်လီၤ ဒီးဖျီၣ်ခွါသ့ၣ် လ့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 , ပှၤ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  ပဂ့ၤဘၣ်ပျုၤမံၤဟူဘၣ်ပျုၤကဆၣ် ပှၤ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  မၤလၢဒၢးပူၤလၢထံၣ်, ပှၤသုသ့ၣ်န့ၣ် လဲၤထီၣ်လၢဒၢးပူၤဒီးကျိဒီးဝးဒီးထၢၣ်တမီၤယလီၤ. တဘျီန့ၣ် ဟဲတၢ်ဒီးဖုလံၤ, သုရဲၣ်သုအီၣ်မ့ၤဝံၤလံဧါ, အဖုအီၣ်မ့ၤဝံၤလံ, အအံၤ, ဘုယီၢ် နက့ၤခွဲးလီၤမ့ၢ်ဒံးဖုကံ, ဒိၣ်ထီၣ်သီဒုးတၢ်အီၣ်ဒုး နကဘၣ်အီၣ်မ့ၢ်ပျ့ အအံၤအီၣ်ဝံၤတဘျီ အီၣ်ကဒီးတဘျီနီၤ တၢ်ဒီးဖုကံ အီၣ်ကဒီးတဘျီဒုး မၤဒီးအံသၣ်တိၢ်မိၢ်ဂ့ၤတိၢ်လီၤ, ဘုလီၤမ့ၢ် ဘုလီၤမ့ၢ်, အလၢန့ၣ်တရၢနာ်က့ ဒိၣ်ထီၣ်သီအီၣ်တၢ်ဆိၣ်တလီၤဆီဒီး SK Karen Story ဘၣ်, မ့ၢ်နဒၣ်အိၣ်ထီၣ်ဒီးနထံဒီးခံဘ့ၣ်သၢဘ့ၣ်လွံၢ်ဘ့ၣ်န့ၣ်ဒီး ပှၤ လံာ်ဘီခံဒုသၢဒုဖီဒီးဒီးထီၣ်ယဲၢ်လီၤ အအီၣ်မးတဘျဲၣ်အီၣ်မးန့ၣ် အလိၣ်ဘၣ်တဲအီၤဝဲန့ၣ်, ပှၤတရၢနာ်က့န့ၣ် ဟၢဖၢန့ၢ်က့ၤအီၣ်တၢ်, ပှၤ နမ့ၢ်ဘၣ်ဃးလၢအီၣ်တၢ်တကပၤဒုဖးန့ၢ်, အသုသ့ၣ်ကြံးဒီးကြံး ကြံးအီၣ်မ့ၤအီထံဝံၤတဘျီန့ၣ်, ဖုဖးဒိၣ်န့ၣ် ဆ့ၣ်နီၤခဲမဲတဘျီဖိန့ၣ် ကဲ တၢ်တဲအီၤလံၤဖိဧၢ, သုယဲၢ်ဂၤန့ၣ် တၢ်တနၤညါဒ်ဘၣ်ဒီးသုကဘၣ်ဟးဆှၣ်ဒူဆှၣ်သဝီနီတဘျီဖိဝဲ, အဃိန့ၣ်မၤတုၤလၢမုၢ်ဝါထီၣ် ပံာ်လ့ပံာ်လ့န့ၣ်, ဝံၤလီၤဖုကံ သုဆိကမိၣ်သုဟးပ့ၢ်ဧါ. ဒီးသကိးယဲၢ်ဂၤန့ၣ် ကျးကျးလီၤခိၣ်ကျဲကျဲအါ နဟးပ့ၢ်ဝဲသ့ဖု, အဘၣ်ကွၢ်ဟံၣ်ကွၢ်ဃီဒီး ပတဝီဒီးပကစၢ်လီၤဒုး, ပမ့ၢ်တကွၢ်ဘၣ်ဒုး မတၤတဂၤလဲၣ် ကဟဲကွၢ်န့ၢ်ပှၤ, ဖုဖးဒိၣ်န့ၣ်ဒီး ယဲလံကူ ယဲလံကူ ထံဆး ထံဆး, ထံဆးလီၤတၢ်တဲ ဖုလံၤသ့ၣ် သုတၢ်ထံၣ်န့ၣ်ဖးကနၤယါ, ကဲ အံၤဒုး ဖုကဟ့ၣ်လီၤသုလိာ်ချံန့ၣ် တဂၤသၢဖျၢၣ်လီၤ. အတဘျီန့ၣ် ဖုန့ၣ်ဟ့ၣ်လီၤလိာ်ချံဖဲန့ၣ် တဂၤသၢဖျၢၣ် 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 တၢ်အိၣ်ယဲၢ်ဂၤန့ၣ် တၢ်ဟ့ၣ်လီၤတဂၤသၢဖျၢၣ်ကိးဂၤဒဲးပြးန့ၣ်, ကဲ တၢ်တဲအီၤလံၤဖိဧၢ, မ့ၢ်ဘၣ်ဃးလၢလိာ်ချံဝဲဒုး တမ့ၢ်ဒ်သိးလိာ်ချံမုၢ်ဆ့ၣ်မုၢ်ဂီၤဘၣ်. နကဲဒၣ်လိာ်ချံလၢအိၣ်ဒီးအသးသမူ, အဃိန့ၣ် သုမ့ၢ်ခးတၢ်န့ၣ် ဒ်သိးလၢတၢ်ဝံတၢ်နါသ့ၣ်ဒုး အိၣ်ဘၣ်ဝဲတမုာ်ဘၣ်. မ့ၢ်လၢအကၠိကၢ်ကျါဒုးလိၣ်နဘၣ်တဲဘၣ်. မ့မ့ၢ်လၢအကၠိဆူၣ်ဒုးကလဲၤဝဲတမံၤဒံး. အဃိန့ၣ်ဒီး ဟဲ တမံၤဂ့ၤတမံၤဂ့ၤဒုး ဒီးသုခးဒီးကတီၤ ဟ့ၣ်လီၤသုတဂၤသၢဖျၢၣ်လီၤ. အၢန့ၣ် တဘျီန့ၣ် သုသ့ၣ်ဒီသကိးယဲၢ်ဂၤန့ၣ် နၢ်ထီၣ်ဝဲကျိဖိဝၣ်ဖိထၢၣ်ဖိမီၣ်ဖိန့ၣ် အါ တဲတသ့လၢၤဘၣ်. စံၣ်လီၤဝဲလၢဟီၣ်ခိၣ်ခိၣ်ဖျိ ဝံၤတဘျီန့ၣ် နသုသ့ၣ်န့ၣ် အတၢ်ဟးဒုးကၠီဒီးထံဖိနိဖိကဲ ပိာ်ထီၣ်လီၤဝဲသးခံန့ၣ် ပာ်ပိာ်ဝဲတဝီသးပှၢ်ဖိခွါခံမီၢ်နီၤ ပှၤလဲၤ အသုသ့ၣ်န့ၣ် ဟးတတဲတၢ်ဘၣ်. ဟးဆှၣ်ဝဲတဝီန့ၣ် ဟးဆှၣ်တၢ်ပှၤတုၤလၢ ပှၤကွၢ်စူၣ်ဝဲဖျါကဲ ပှၤထံၣ်တဝီသးပှၢ်ဖိခွါဒီးဖှဲးစံန့ၣ် ဟးဆှၣ်တဝီလီၤဒုး ပှၤသူၣ်ကလၢၤသးကလၢၤထီၣ်ကဲ ပှၤဟးဆှၣ်ဒူဆှၣ်တဝီ ပှၤမၤဒီးမ့ၣ်အူဖးဆါ သုသ့ၣ်ဒီသကိးယဲၢ်ဂၤန့ၣ် လိၣ်ဒီးမ့ၣ်အူဖးဆါဘၣ်နီၤ. အပှၤဘၣ်မနုၤအဃိလဲၣ် ပှၤဒူဖိပှၤတဝီဖိန့ၣ် ဒွဲၣ်ဆိခံကပြုၢ်ပၢ်တၢ်တဲဝဲမုၢ်ခံလီၤတုၤန့ၣ် ပှၤနၢ်ဟူဝဲလၢတၢ်ဝံတၢ်နါဧဲ ပှၤအၣ်နၤဂ့ၤယၤဂ့ၤဘၣ်လၢယၤဒုး ယဒွဲၣ်ဆိခံနကွၢ်ဘူးဝဲလဲၣ် မံလိမ့ၢ်အိၣ်ယအိးထီၣ်ဖဲန့ၣ်ဃုဖျၢၣ်နွံဖျၢၣ်နၤ. တဘျီန့ၣ် အသုသ့ၣ်န့ၣ်ဆှၣ်တၢ်တုၤလၢမုၢ်ခံတုၤန့ၣ် တၢ်အုးလၢမုၢ်ခံတုၤလီၤဒုး မၤသးပှၤကွၢ်တၢ်စ့တပံးဘၣ်န့ၣ် ဖးဘုယီၢ်န့ၢ်ထီၣ်ဝဲထံပီရူလီၤ တၢ်အူတၢ်ပီနံၤနူနံၤနူနံၤနူ ဒွံၣ် တွံၢ်ဃီဝဲနံၣ်အသကိးဖဲန့ၣ် နမဲာ်တပၤသၢထံၣ်တပၤသၢထံၣ် ကိးဂၤဒဲးပြးန့ၣ် ကလါအိၣ်ထီၣ်မဲာ်နကွၢ်မုၢ်ဆါခါလဲၤတီၢ်ပီၣ် အသုသ့ၣ်လွံၢ်ဂၤန့ၣ်လၢခွါ လီၤကမၢလီၤကမၣ်ဒိၣ်ရၤလံ. တၢ်အံၤမုၢ်နၤခီဆှံဒီးနပျၢ်န့ၢ်ပမဲာ်တခါဒီးတပၤသၢထံၣ်ဒီးတၢ်ပထံၣ်မၤတၢ်လံတကံကၠီၣ်ဝဲကဲဒ်မးလၢမုၢ်ဆါခီအသိးဒုး ပှၢ်ပှၢ်ပှၢ်ခွါ နၤဒ်စရၣ်ဖးဒိၣ် ဖးဘုယီၤတဲအီၤခွါ ကိးလီၤသးလၢသရူးသရၣ်တဂ့ၤ ယဲဒၣ်အံၤသူတအိၣ်သ့ၣ်တအိၣ်လိၤတအိၣ်လၤတအိၣ်ကၠိတအိၣ်ကမီၤတအိၣ်ဘၣ်. မုၢ်ဃ့လီၤ ယန့ၢ်ဘၣ်လၢယဖံအိၣ်တကဲတမှဲ တၢ်ကွၢ်ဟံၣ်ကွၢ်ဃီကွၢ်ဒူကွၢ်တဝီလီၤကဲ ဆဲးလဲၤတခီ အသုသ့ၣ်န့ၣ်ဟးဆှၣ်ဆှၣ်တၢ်တဘျီဖိန့ၣ် အသုသ့ၣ်န့ၣ်လဲၤဘၣ်လၢ ကလံၤထံးလၢတဝီလၢအဃၢၤထံးလၢကလံၤထံးတကပၤနၤဧၢ, တဘျီဖိန့ၣ် နကလံၤန့ၣ်ဟဲအိၣ်န့ၣ်ညါအိၣ်န့ၣ်, ဖးဘုယီၤဆဲးနီၤနကဟ့တၢ်တဲခွါခွါခွါ, ပတုာ်ပတုာ်ပတုာ်, ဖးဘုယီၤတကျီလီၤလၢက့ၤအကျိကျီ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  ဝဲနၤဝဲတၢ်အံၤလီၤဝဲလၢလိာ်ချံတၢ်အူတၢ်ပီလၢအဖုမၤန့ၢ်အီၤန့ၣ်, အသုသ့ၣ်ဒီသကိးသၢဂၤလွံၢ်ဂၤန့ၣ် တၢ်အံၤလီၤလိာ်ချံတၢ်အူတၢ်ပီကိးဂၤဒဲးအံၤလီၤ. အတဘျီဖိန့ၣ် နကလံၤအူတၢ်ပၢ် နဒ့ယံာ်ဒ့ဒိၣ်ထီၣ်, ဒ့ယံာ်ဒ့ဒိၣ်တၢ်နၤ, ကလံၤန့ၣ်အီၣ်တၢ်ဖဲန့ၣ်တဘျီဖိဒီး လၢဒူပူၤတဝီပူၤန့ၣ် တၢ်အိၣ်မးဘှ့းယုၢ်ကလာ်, တၢ်တသီၣ်တၢ်တသဲထိၣ်တကိးဆီတကိးပာ် ထိၣ်ဖိဆီဖိ တၢ်ထွံၣ်ဖိထီဖိ တၢ်အိၣ်မးဘှ့းယုၢ်ကလာ်, ထံၣ်န့ၣ် ဖးဘုယီၤသ့ၣ်ညါလံနၤဧၢ, တၢ်ဝဲဒုး ပှၤမၤတၢ်ကသွံကဖးအကၠိမုၢ်, အမ့မ့ၢ်လၢအသုသ့ၣ်ဒီသကိးယဲၢ်ဂၤန့ၣ်ဒုး ပှၤမၤတန့ၢ်ဘၣ် ဘၣ်မနုၤအဃိလဲၣ် သုသ့ၣ်န့ၣ်အိၣ်ဒီးကသံၣ်ကသီကၢ်နၤလီၤမးနီၤ, အဃိန့ၣ် တၢ်မၤတန့ၢ်ဘၣ်, တဘျီန့ၣ်တၢ်တဲဝဲမ့မ့ၢ်လၢဖုဖးဒိၣ်နာ်က့ဒုး တၢ်ဟဲဘၣ်ဒူသဝီလၢတၢ်ကသွံကဖးကၢ်ဝဲသ့ၣ်ညါဝဲက့ၤလီၤ. ကွၢ်ထွဲအလံၤခွါခံမးနီၤ, တဘျီဖိန့ၣ် လၢအလံၤခွါနၢ်ပူၤန့ၣ် တၢ်ကလုၢ်သီၣ်နၤဧၢ, အဝဲဖုလံၤဧၢ, အိၣ်ဖဲတၢ်လီၢ်ဖဲန့ၣ်တဂ့ၤ, အိၣ်ဖဲတၢ်လီၢ်ဖဲန့ၣ်တဂ့ၤ, ဟဲက့ၤမၤလၢတဝီပူၤတစဲးဖိ, ဟဲက့ၤမၤလၢတဝီပူၤတစဲးဖိ. တုၤလၢဖးဘုယီၤနၢ်ဟူဝဲအါတၢ်ယဖုကလုၢ်မုၢ်, မ့ၢ်နၢ်ဟူတမှံဟီသ့ၣ်ညါဘၣ်နီၤ, အဝဲကနၣ်ဝဲအါတၢ်ယဖုကလုၢ် ဟဲတၢ်တဲခွါ, က့ၤဂုၤလၢလီၢ်ခံတစဲး, က့ၤဂုၤလၢလီၢ်ခံတစဲး, မၤလၢတဝီပူၤတစဲး, မၤလၢတဝီပူၤတစဲး. အၢန့ၣ် တဘျီန့ၣ် သုသ့ၣ်ဒီသကိးယဲၢ်ဂၤန့ၣ် ဟဲက့ၤဂုၤလီၤသးလၢ တဝီပူၤတစဲးန့ၣ်, ပှၤထံၣ်န့ၣ်မ့ၢ်ဘၣ်ဃးလၢဖုဖးဒိၣ်န့ၣ် နအိၣ်လၢဒဲပူၤ လၢဒၢးပူၤန့ၣ် ဖးပျဲၢ်တၢ်ဂီၤက့ၤလီၤခီန့ၣ် အဝဲကကွီၤလီၤဝဲတဝီမး, ပလၢၢ်ဘၣ်တၢ်ဒူတၢ်ကိၢ်မ့ၢ်မနုၤမ့ၢ်လၢတသ့ၣ်ညါဝဲက့ၤဘၣ်, ပလၢၢ်ဘၣ်လၢတၢ်အူတၢ်ပီတၢ်ဟဲတနံၤအံၤန့ၣ်, အဝဲတၢ် နတထံၣ်န့ၣ် အီၣ်လီၤဝဲအမဲာ်ညါန့ၣ် မ့ၢ်ကယဲၢ်မ့ၢ်ဆံကွၢ်ပျံၤကွၢ် ကယဲၢ်မ့ၢ်တၢ်ဂ့ၤတၢ်ဝါလၢအိၣ်ဒီးန့ၣ်, တၢ်အိၣ်ဒီးလံာ်တၢ်အူတၢ်ပီဖဲန့ၣ်တက့ၢ်. အ့ကွဲးန့ၣ်အိၣ်ညါနွံဂီၤဖဲန့ၣ်, တဘျီန့ၣ် အဝဲဖးပျဲၢ်အရူၢ်န့ၣ်ညါ အ့ကွဲးလၢလံာ်ပူၤတခါန့ၣ် အဝဲအရူၢ်ဒီးရူၢ်ရူၢ်ရူၢ် ပှဲၤထီၣ်ဝဲနွံဝီ နွံဝီန့ၣ် မၤနွံဘျီ နွံဘျီဝံၤန့ၣ် တၢ်သးဖျၢၣ်ဒ်န့ၣ်ညါ အဝဲထီၣ်ညါမး လဲၤညါမး ဘီ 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 ဘီန့ၣ် တဘျီဖိဒီး လၢတၢ်ဖးဖီန့ၣ်တလီၤဆီဒီးဆီသုးဖးဒိၣ်လီၤဖျီၣ်ညါတဝီန့ၣ် ဖြီ တုၤလၢ အတၢ်လီၤဖျီၣ်တဝီန့ၣ် ဖးဘုယီၤထံၣ်ဝဲတဂၤလီၤ. မ့ၢ်လၢပှၤကူပှၤဂၤတဒုးထံၣ်အီၤဘၣ်. အဝဲဖးဘုယီၤထံၣ်ဝဲန့ၣ်တၢ်လဲၤမၤဘီ ဘီဘီဒ်သိးမးလၢအတၢ်တရံးယါန့ၣ်ဒံးဧါ, ဒီးတရံးပှၤဖျီၣ်ဝဲလဲၤဘီဘီယါန့ၣ် ဖးဘုယီၤသ့ၣ်ညါဝဲဒုး တၢ်မၤဝဲဒုးယဖုတၢ်မၤလီၤမ့ၢ်ဧၢ, ပှၤကူပှၤဂၤတၢ်မၤဒ်တမ့ၢ်ဘၣ်, ယဖုတၢ်မၤလီၤ ဒီးမနုၤမ့ၢ်လဲၣ်, တုၤမးလၢယဖုဘၣ်မၤတၢ်ယဲန့ၣ်, တဲပီကတၢၢ်လဲၣ်, လၢတၢ်မဲာ်ညါန့ၣ် ပှၤဟဲက့ၤစံၣ်တဂၤနၤဧၢ, ဟဲက့ၤစံၣ်န့ၣ် ပၢ်သုသ့ၣ်ခီတၢ်ကွၢ်ကၠိဝဲဖျါမးနီၤ ဟဲစံၣ်ညါမးယီယုယီယု, အတဘျီဖဲတလီၤဃံၤ အီထီကိၢ်ဖရိဖီ နသုသ့ၣ်ကွၢ်ဝဲအထံဆ့မိၢ်ဝါမုၢ်တဂၤနၤ, အတဘျီန့ၣ်တၢ်ဟဲဘူးထီၣ်ဘူးထီၣ်, မၤစၢၤက့ၤ, ဟဲဘူးထီၣ်ဘူးထီၣ်, မၤစၢၤက့ၤ, လီၤကြၢးဘၣ်, မၤစၢၤက့ၤ, တဘျီဖိန့ၣ် ဖးဘုယီၤကွၢ်ဃီဟဲ, ဒီးခွါသ့ၣ်, မတၤတဂၤပိာ်မုၣ်ဂၤလဲၣ်, တၢ်ပိာ်မုၣ်ဂၤန့ၣ် ဟဲဘူးထီၣ်ဘူးထီၣ်တဘူးတယံၤဒီးစံကွၢ်န့ၣ် တၢ်ဝဲသ့ၣ်ညါဝဲက့ၤ, လီၤကြၢးမးဖဲန့ၣ်ပၢ်, လၢလီၢ်ခံန့ၣ် ပှၤထံၣ်ဝဲလၢဘီၣ်သိၣ်ဖးဒိၣ်ဟဲတဒုနၤ, ဘီၣ်သိၣ်တဒုန့ၣ် တဲတသ့လၢၤဘၣ် ဒိၣ်တဒိၣ်ဆံးတဆံး နကွၢ်နဲဝဲပနၢ်ဖးတံၢ်တဒုန့ၣ် မဲာ်သးချံဂီၤအုးကလးန့ၣ် ဟဲညါကလိကလိ, တၢ်ပိာ်မုၣ်ဂၤန့ၣ် ကိးပှၤညါ, မၤစၢၤယၤက့ၤ, မၤစၢၤယၤက့ၤအီၤအံၤ. ဖးဘုယီၤတထၢၣ်သးဒ်ဒီး အတဝီသးပှၢ်ဖိခွါန့ၣ် နတၢ်ကွၢ်ဝဲတၢ်ပိာ်မုၣ်တဂၤန့ၣ် အဝဲသ့ၣ်ညါဝဲနၤဧၢ, ဘၣ်လၢပှၤတဝီမုၣ်န့ၣ် ဖးပျဲၢ်လဲၤဃီၤကညါထးအုး, ထးအုး, ထးအုး ထးအုးထူန့ၣ်, ဖးဘုယီၤန့ၣ် ဟဲခွါ, လဲၤတဂ့ၤ. တဘျီဖိန့ၣ် တဝီသးပှၢ်ဖိခွါန့ၣ် လဲၤထီၣ်စံၣ်တၢ်အုးလၢဆံကွီချၢန့ၣ် တဘျီန့ၣ် လဲၤမၤအူထီၣ်ဝဲတၢ်ပိာ်မုၣ်န့ၣ် ဘီၣ်သိၣ်န့ၣ် ဟဲကညါမၤကလိ ဘူးထီၣ်ဘူးထီၣ်န့ၣ် ပှၤတနီၤခးဝဲဒီးကျိဒီးဝီၤစံးဘၣ်. ဘၣ်ဒီးသုသ့ၣ်တၢ်ဘၣ်ဒီး အကမၤသးတစိၤကဲ တၢ်ကလၢအကဘၣ်မၤသးကဲန့ၣ်လီၤမးနီၤ. ဖးဘုယီၤန့ၣ် ကျိန့ၣ်ကၠီၣ်စုဒ့လိၤ တၢ်န့ၣ်ဘၣ်ဒီးကတအါယၤစံးဘၣ်သၢ တကိးခွါတဝီသးပှၢ်ဖိခွါလဲၤထီၣ်စံၣ်ဖဲလီၤဒုး နတၢ်ကနီၤဘၣ်ဝဲအမဲာ်တစိၤအံၤ. တဘျီန့ၣ်တၢ် လဲၤယၤအူထီၣ်ဝဲဒၣ် အတၢ်ပိာ်မုၣ်တဂၤန့ၣ် အလဲၤမၤဃၢ ဟဲက့ၤတွံၢ်ဝဲ ခွါမုၣ်မၤမ့ၢ်ချ့ တဝံၤတၢ်တနီၣ်ကွၢ်လီၤလီၤခံဒီး ဟဲက့ၤဘူးထီၣ်ထီၣ် ဘူးထီၣ်ထီၣ် ဘူးထီၣ်ထီၣ်လၢတၢ်ချၢတၢ်အုးဒီးစံကွၢ်ဝဲဒံးဘၣ်န့ၣ် တၢ်ပိာ်မုၣ်ဂၤန့ၣ် ဖဲထးအုးညါမး တဝီသးပှၢ်ဆ့ကၤသီၣ်ကွၢ် ယၤဝဲစုဒ့သးညါမးထးအုး တဝီသးပှၢ်ဖိခွါဘျံးလီၤမးဖဲန့ၣ် ဝဲရဖူၣ် ဟ့ဒီးခွါမုၣ် နမၤတၢ်လီၤ. တၢ်ပိာ်မုၣ်န့ၣ်ကွၢ်တၢ်ဂၢၢ်တပၢၢ် တဘျီဖိန့ၣ် တၢ်ဖးဘုယီၤကနၣ်ဝဲလိာ်ညါဘၣ်နၤ ဖးပျဲၢ်ဂီၢ်ဃီကျိလံနၤဧၢ. အဝဲဂီၢ်ဃီလၢဘီၣ်သိၣ်ဖးဒိၣ်ဒ်န့ၣ်မး အထံၣ်န့ၣ် နတဝီသးပှၢ်ဖိခွါန့ၣ် မူပျၢ်မးတဘျီဖိက့ၤလီၤ. ဟဲဒီးခွါနဘၣ်မနုၤလီၤ. သကိးတဖုန့ၣ်ကးဝဲ လၢန့ၣ်ခီအါအါတဲဆၢတၢ်ကဲလၢၤဘၣ်. ထံၣ်န့ၣ်တၢ်ပိာ်မုၣ်တဂၤန့ၣ် တၢ်တဲဝဲပၢ် အဝဲဖီထီၣ်ဝဲဒၣ် တဝီသးပှၢ်ဖိခွါလၢအခီၣ်ဒ့န့ၣ် လၢန့ၣ်ခီဘီၣ်သိၣ်န့ၣ် ဟဲစံၣ်န့ၣ် ဒ်သိးလၢအကအံၤတၢ်န့ၣ် တမ့ၢ်လၢကအံၤလၢတၢ်ပိာ်မုၣ်န့ၣ်လၢၤဘၣ်. လၢကအံၤက့ၤလၢတဝီသးပှၢ်ဖိခွါကၢ် ဟဲစံၣ်န့ၣ်အါထီၣ်ဝဲအကိာ်ပူၤန့ၣ် ဖးဘုယီၤနၤတကးထံၣ်န့ၣ်တၢ်သီၣ်ထါ ဒ်သိးပှၤလၢ်မဲာ်သးလၢကညါသးန့ၣ် ဒီးတၢ်တဲအီၤဒီးထံချီဆၢဖိ နခးဒီး နကွၢ်မၤပျုၤဃီဧါ. တၢ်ကလုၢ်သီၣ်လၢနၤကးထံၣ်န့ၣ် ဖးဘုယီၤဆ့ဆိမးခိၣ်သးဃံဝဲ အဝဲတၢ်ရူညါခိၣ်သးဃံ နီၣ်ထီၣ်သးဒီး တထံၣ်န့ၣ်ပၢ် ဒ်သိးမးလၢတၢ်မၤတံာ်တာ်အိၣ် လၢနီၣ်လီၤဘၣ်က့ၤသးန့ၣ် ဂီၢ်ချီန့ၣ်ပၢ် ခွါဧၢ ထၢၣ်သး တၢ်ဘူးတ့ၢ်ယံာ်ဘူးတ့ၢ်လံန့ၣ် ဖးဘုယီၤကွၢ်ဃီဝဲဘီၣ်သိၣ်အါထီၣ်ကိာ်ပူၤန့ၣ် လၢကအါအံၤလီၤဝဲတကိးတဝီသးပှၢ်ဖိခွါန့ၣ် နလၢပိာ်မုၣ်ဂၤန့ၣ်ခီတွံၢ်တၢ်မး ထံၣ်န့ၣ် ဖးဘုယီၤဂီၢ်ဃီကျိတီတီဘီၣ်သိၣ်တဒုန့ၣ် အခိၣ်သးဃံလီၤ ဂီၢ်ဃီဝဲန့ၣ် လိၤလံဧါ လၢလိၤတထံၣ်န့ၣ် ဖးဘုယီၤခွဲးလီၤတထံၣ်န့ၣ် ကျီပာ်အူထီၣ်ဖဲန့ၣ်တထံၣ်လံနၤဧၢနၤ အတုၤလၢကျီပာ်အူထီၣ်ထံဃီန့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပာ် ထံၣ်န့ၣ်ဘီၣ်သိၣ်ဖးတံၢ်တန့ၣ် ပှၤတၢ်ဆဲးခိၣ်ကိးဖးငွဲလီၤထံၣ်န့ၣ် သီၣ်လီၤကလၢာ်ဝဲလၢတဝီပူၤန့ၣ် အဒၣ်န့ၣ်ပာ်ဒီးပှၤဒူဖိပှၤတဝီဖိမ့ၢ်တဘှံးဘၣ်ဒုး ဖှါ ပာ်ဒီးပှၤကပျံၤတၢ်ဖးဝံၤတၢ်တၢ်ဝဲကိးဖးထံၣ်န့ၣ် သီၣ်လီၤကလၢာ်န့ၣ် ထံၣ်န့ၣ်လၢန့ၣ်အသကိးဖဲန့ၣ်သၢဂၤန့ၣ် ကဂီၢ်ကျိန့ၣ် ခးတဂ့ၤ ခးတဂ့ၤခွါ ခးတဂ့ၤ လဲၤဘူးဒီး လဲၤဘူးဒီး ဖးဘုယီၤခီတၢ်အံၤလီၤလိာ်ချံတခီခီ လဲၤဘူးဒီးတခီခီ တၢ်အံၤလီၤတခီခီ လဲၤတခီခီန့ၣ် အတဘျီဖိန့ၣ် မ့ၢ်ဘၣ်ဃးလၢတၢ်ပိာ်မုၣ်ဂၤန့ၣ် အဝဲတခီထီၣ်လၢဘီၣ်သိၣ်ခိၣ်န့ၣ် က့ၤက့ၤဝဲလၢလီၢ်ခံန့ၣ် တဘျီန့ၣ် အသုသ့ၣ်လဲၤစံၣ်ဘူးထီၣ်ထီၣ် ဘူးထီၣ်ထီၣ် ဘူးထီၣ်ထီၣ် တုၤလၢလဲၤတၢ်အုးထီၣ်လၢစံကွီၤချီဒံး ဝ့ၢ်ယၤအူထီၣ်က့ၤ တဝီသးပှၢ်ဖိခွါဟဲက့ၤယိလီၤက့ၤလၢစံကွီၤပူၤန့ၣ် ဟၢ ဝ့ၢ်ခွါ ကွၢ်လၢနဂၤပၢၢ် အတၢ်သံတယူၢ်သးနၤ ပှၤယိၤလၢစ့ဆူၣ်န့ၣ် တၢ်တဲဝဲစုဒ့လီၤဖျုတပၤသဝး ဘၣ်ဒီးတကဘၢယံၤဘၣ်ဒီး နဘၣ်ဒီးပှၤန့ၣ်ဂံၢ်ဖးဆူၣ်နၤ တုၤလၢယူၤပှၤညီပှၤသံတယူၢ်သးလီၤဒုး အပှၤပှၤပှၤ တကဘၢယံၤဘၣ်. ဖးဘုယီၤကွၢ်လီၤဝဲလၢ ယတကိးခွါတဂၤဒီးလၢ တၢ်စုဒ့န့ၣ် တၢ်တဲဝဲလၢဖံဘၣ်ခီၣ်ထံးန့ၣ် အတပှၢ်ဖျိန့ၣ် ကဲဘူးက့ၤလၢအဘ့ၣ်လီၤ မ့ၢ်ဘၣ်ဃးလၢအဃံဒ်သိးတဲာ်န့ၣ် ကွၢ်လီၤဝဲ တၢ်တဲအီၤခွါဧၢ, က့ၤဝံက့ၤယတကိးတဂၤအံၤဟီ, ပက့ၤဝံပခွါတဂၤအံၤ, ပ ပှၤဒ်သံတယူၤသးလီၤ ကသါဒ်သံတယူၤသး မၤချ့ တၢ်ဟံၣ်န့ၣ် ပာ်ပနၢ်က့ၤညါထုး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 န့ၣ်, ဖးဘုယီၤကွၢ်လီၤဝဲလီၢ်ခံန့ၣ် ပၢ်တၢ်ဆၢဒီးမၤသူသူတခါန့ၣ် ကွၢ်လီၤဂာ်လၢ ဖုသးပှၢ်တဂၤဒီး, ဖုသးပှၢ်ဒုး ခိးသးဃံဆိဝါဟၢ, လၢကွၢ်ဒုး နတချုးဖဲန့ၣ်တဘျါဒီးခံဘျါလီၤ. အမ့ၢ်လၢဘီၣ်သိၣ်န့ၣ်တထံၣ်လၢၤဘၣ်, ထံၣ်လၢပၢ်သးပှၢ်တဂၤလီၤ ဖုသးပှၢ်န့ၣ်. အကွၢ်ဖဲန့ၣ်ချုးခံဘျါဒီးသၢဘျါဒီးကွၢ်လီၤကဒီးလီၢ်ခံဒီးတၢ်လီၤမၢ်ဒီး, တၢ်ကွၢ် သးပ့ၤနီၣ်ဝဲဘၣ်. တၢ်ထံၣ်န့ၣ်အဝဲက့ၤဒီးက့ၤ က့ၤ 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 မ့ၢ်တဲလၢဖုန့ၣ်, ကဲတၢ်လၢဒၢးလၢန့ၣ်ခီ အါ ဖုဖးဒိၣ်တီၢ်လီၤသ့ဂ့ၤဝဲကဲဝံၤလံ, ဖုဖးဒိၣ်နာ်က့ဒုး တကဘၢယံၤဘၣ်, တုၤလၢတီၢ်လီၤသ့ဂ့ၤဝဲကဲဝဲလီၤန့ၣ်, အဝဲနာ်က့တုၤန့ၣ် ဘၣ်လီၤန့ၢ်ဝဲလံၤခွါစုဒ့န့ၣ် ထီဒီးကဲတပူၤဃီန့ၣ်, အဘိၣ်န့ၣ်အရူလီၤညါတၢ်ကသွံကဖးနံၤနူၤ နံၤနူၤ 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 ဘိၣ်တ့ၢ်န့ၢ်က့ၤဝဲလၢနီၢ်တၢ်အူမးနီၤ. အတဘျီန့ၣ် တပျ့ၤ တပျ့ၤတုၤလၢဘိၣ်ဝဲဖဲန့ၣ်တၢ် ဝးဖဲန့ၣ်နွံဝီန့ၣ် ပှဲၤလံဧါ, ပှဲၤလံထံန့ၣ် ဖုဖးဒိၣ်န့ၣ် မၤလီၤန့ၢ်က့ၤသုတၢ်လံၤခွါတဂၤန့ၣ်ဒီးထံၣ်အူထံၣ်ပီယၢ်ခီယၢ်ခီန့ၣ်, ဖးပျဲၢ်နီၢ်တသးကဒၢဒၢကဒၢဒၢန့ၣ် ကအုညါ, အိ စုဒ့ဆါလီၤ, လံၤဖိ, ပိာ်ခွါဒီးဒံၣ်ချံပှဲၤခံပူၤဒီး နစုဒ့တပှၢ်န့ၣ် တလီၤဖျံးဒီးဘၣ်ဖုအိၣ်ဒံး ဘၣ်ဆၢနီတမံၤဘၣ်. တဘျီဖိန့ၣ် တုၤလၢ တဝီသးပှၢ်ဖိခွါန့ၣ် နီၢ်သးမုၢ်နီၢ်လံဧါ, မုၢ်နီၢ်လံထံန့ၣ်, အသုသ့ၣ်ဆ့ၣ်နီၤတဲသကိးဒီးနီၤ, အတဲသကိးဒီးယၤခီယၤခီန့ၣ် ဖးဘုယီၤတဲအီၤ ပှၤတၢ်တဲအီၤဖုဧၢ, ဘီၣ်သိၣ်တဒုန့ၣ်ဒ်ယခးဘၣ်တထံၣ်နၤ ဘၣ်ဖျါတၢ်တဲအီၤယလံၤဖိ, ယဆိကမိၣ်ဒၣ်တၢ်ကဘၣ်ခိးသးဃံတၢ်တဲအီၤဖု, မ့ၢ်မနုၤဃိလဲၣ် ဖဲယလဲၤယူၤတၢ်ယကိးခွါန့ၣ် ယကွၢ်န့ၣ်သွံၣ်ဒုးဂီၤကပြုၢ်ပာ်ယံၤလီၤ, ကိးဖှၣ်န့ၣ်, အဃိန့ၣ်ဒုးကိးဖှၣ်န့ၣ်နၢ်ဟူလီၤမ့ၢ်ညါ, နၢ်ဟူဝဲသၢ တၢ်တဲအီၤဖုလံကဲ, နသုဝဲတရၢၢ်ဒုး, သုတၢ်ဖံးတၢ်မၤ သုတၢ်လဲၤတၢ်က့ၤအိၣ်တစဲးပှဲၤနၤ အိၣ်ကလီၤ. လၢခဲမိၢ်ဂီၢ်မး ဖုဆံးဖုကမၢအီၤသုတမံၤ, ကဲ မုၢ်ဘၣ်မံဘၣ်ဂဲၤလၢမံဃီ, မ့ၢ်တဝီဒီးပှၤရၢၢ်တမံၤလၢဟဲမၤတံာ်တာ်ဝဲလၢၤဘၣ်. ဒီးဖးဘုယီၤဒီးဖှဲးစံဃ့ရၢန့ၣ် ဘၣ်သးသ့ၣ်ညါဝဲအါ, ဒီးဖုတၢ်ဟဲမၤတံာ်တာ်ပဒူပတဝီ, ဒ်သိးလၢယထံၣ်ပှၤသးပှၢ်ပိာ်ဒီးဘီၣ်သိၣ်ဖးဒိၣ်ဒီးပှၤပိာ်မုၣ်ဒီဒီးဘီၣ်သိၣ်န့ၣ် အခီပညီလဲၣ် ဖုဖးဒိၣ်တဲအီၤ, တၢ်တဲအီၤလံၤဖိသ့ၣ်, နတၢ်လၢပကဲထီၣ်တၢ်နီၢ်ပိာ်ခွါန့ၣ် ပကဘၣ်တၢ်လီၤပသးဒီးခဲမုၢ်ဆ့ၣ်, တၢ်လီၤသးယါလီၤ. တၢ်တဲဖုဆံး ဖုကတဲပျးနၤခီပညီ, တၢ်လၢပကဲထီၣ်နီၢ်ပိာ်ခွါန့ၣ် ပကဘၣ်တၢ်လီၤသးဒီး ခဲမုၢ်ဆ့ၣ်န့ၣ် အခီပညီလဲၣ်န့ၣ် ဖုကတဲပျးနၤ. တနံၤန့ၣ် တၢ်လၢအမၤသးကဲထီၣ်သးဒီးသုန့ၣ် သုတိၢ်နီၣ်ဘၣ်မ့ၢ်ဧါ, မုၢ်ဂီၤတုၤလၢမုၢ်ဟါန့ၣ် တိၢ်နီၣ်ဘၣ်, သုတိၢ်နီၣ်မ့ၢ်ဘၣ်န့ၣ် တၢ်မၤသးဒ်တနံၤညါအံၤန့ၣ် အတဝံၤတၢ်မံၤဒံးဘၣ်န့ၣ် ကၠီၣ်ခီလၢခဲမုၢ်ဆ့ၣ်, သုကဘၣ်တၢ်လီၤသုသးဒီးခဲမုၢ်ဆ့ၣ် ဒ်သိးလၢသုဆၢထံၣ်အီၤန့ၣ်, အန့ၣ်ပှၤကိးလၢပှၤတၢ်လီၤသးဒီးခဲမုၢ်ဆ့ၣ်, တမ့ၢ်လၢပှၤတၢ်လီၤသးဒီး တၢ်ဂ့ၤကစၢ် တၢ်ဝါကစၢ် မုၢ်နံၤမုၢ်သီကစၢ်တမ့ၢ်ဘၣ်. ပှၤတၢ်လီၤသး တၢ်လၢသုတိၢ်နီၣ်ကီၢ်တနံၤညါလၢသုမၤတဝံၤဘၣ်န့ၣ် တၢ်ဒီးခဲမုၢ်ဆ့ၣ်. အဃိန့ၣ် တၢ်တဲအီၤယလံၤဖိဧၢ, နတၢ်လၢတၢ်ခဲမုၢ်ဆ့ၣ်န့ၣ် ဖုကမၢသုန့ၣ် ဒ်သိးပှၤလဲၤဖဲးခုးဖဲးသ့ၣ်မ့ၢ်လီၤ. ခုနဖဲးတနံၤဂီၢ်တဝံၤဘၣ်န့ၣ် လၢခဲမုၢ်ဆ့ၣ်န့ၣ် နကဘၣ်ဟဲဖဲးအီၤ. အကန့ၣ်လီၤ တၢ်မၤလၢတနံၤညါသုမၤတဝံၤဘၣ်န့ၣ် ခဲမုၢ်ဆ့ၣ်သုကဘၣ်မၤဝံၤအီၤ. ကဲတၢ်ဒီးယလံၤဖိ, ဘၣ်သ့ၣ်ခဲမုၢ်ဆ့ၣ်ဒီး သုကလီၤဘှံးလီၤတီၤတစဲးဝဲဖိ, အဃိဒီး မံ, မံလၢဘျဲမံတခီ, တဘျီန့ၣ်မ့ၢ်လၢတဝီသးပှၢ်ဖိခွါန့ၣ်တဲတသ့လၢၤဘၣ်. ဖးပျဲၢ်ဘံၣ်စူၣ်ဘံၣ်ခ့န့ၣ် ပှၤစုဒ့ဒုးမၤသးတၢ်တဆါတဒိၣ်ဘၣ်ဆၣ်နာ်က့ဒုး အံၤအံၤ နီၢ်တၢ်အံၤစူၤပူၤတံၤပူၤတံၤကဲ တုၤလၢ ပှၤမံလၢာ်ဒၣ် မ့ၢ်ဘၣ်ဃးလၢဖးဘုယီၢ်ဒီးဖုဖးဒိၣ်တမံဘၣ်နၤဧၢ, ဖုဖးဒိၣ်န့ၣ်တဲဘၣ်ဖးဘုယီၢ်န့ၣ်, ကဲ တၢ်တဲဖုလံဧၢ, နၤဒုးနခးတထံၣ်လံ, နခးတထံၣ်ဒုးနသ့ၣ်ညါတၢ်လီၤဆီ, ကဲ တၢ်တဲဖုယံၤ, နခးတၢ်န့ၣ် ဖုကတဲပျးနၤ, အတဘၣ်လၢတၢ်ဂုၤတၢ်ဂၤဘၣ် ဘၣ်တၢ်မဲာ်သးချံလီၤ. ဒီးတၢ်တဲအီၤဖု နထံၣ်အီၤ, ဖုယဲၢ်ခိၣ်သးဃံသီၣ်ကျါ တၢ်တဲအီၤအ့ဟ့ဒီးတၢ်တဲအီၤလီၤတူၢ်ဖိ, တထံၣ်ယါလၢနၤ ပထံၣ်ဝဲယၤ နခးလၢမဲာ်သးချံပူၤဒီး, ဖးဘုယီၢ်န့ၣ် န့ၢ်ဘၣ်တၢ်ကူၣ်ဘၣ်ကူၣ်သ့လၢဖုအိၣ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့ မ့ၢ်ဘၣ်ဃးလၢတၢ်တကိးဝဲဒုး ပှၤ ဖးဘုယီၢ်ကတၢၢ်နၤ, တၢ်တဲအီၤဖု, ပှၤမၤလၢတဝီဃၢၤထံဆးကျါဒၣ်န့ၣ်နအိၣ်လၢဒၢး, နတဲလၢယခးကျိလၢနမဲာ်သးချံပူၤဃီ ပှၤနၢ်ဘၣ်ပၢၢ်လဲၣ်. အဖုယဲခိၣ်သးဃံမ့ၢ်နသီၣ်ကျါ, အီတဂၤန့ၣ် ခိၣ်သးဃံဖးဒိၣ်ပှၤဒဲတၢ်မုၢ်ယံၤနၤ, တဘျီန့ၣ် ဖုတဲအီၤန့ၣ် လံၤဖိဧၢ, နဖိသၣ်ညါကၢ်ခိၣ်ထံဘီၣ်သးနၢပှၢ်ဘူးဒံး, နတၢ်လဲၤခီဖျိဒုးအိၣ်ဒုးအိၣ်, ဘၣ်ဆၣ်နာ်က့န့ၣ် တအါတုၤလီၤထီၣ်ဘးဒံးဘၣ်. အဃိန့ၣ် လၢခံန့ၣ်န့ၣ် နကန့ၢ်ဘၣ်တၢ်သ့ၣ်ညါသ့ၣ်ခီလၢပှၤညါဘီၣ်အိၣ် ပှၤညါပှၢ်အိၣ်, မၤန့ၢ်က့ၤတၢ်ကူၣ်ဘၣ်ကူၣ်သ့ကန့ၣ် နကွၢ်တၢ်ကဖျါကယံၤတက့ၢ်ဧါ. ဒီးဖုဒီးဖုတဲယွၤနၤသ့ကန့ၣ်လီၤ. ကဲ, တမံၤဂ့ၤတမံၤဂ့ၤဒုးလံၤခွါဧၢ, တၢ်မၤသးခဲလၢာ်ဒုးနထံၣ်လီၤ, နဲဒၣ်ဒုး, ဒ်သိးဖုတဲနၤအသိးန့ၣ် နခးတၢ်န့ၣ်ဘၣ်တၢ်မဲာ်သးချံအီၤ, ကိးအနီၣ်တၢ်မံၤ, ဖုတဲနၤပှဲၤန့ၣ်လီၤ. တဘျီန့ၣ် မ့ၢ်ဘၣ်ဃးလၢဖးဘုယီၢ်န့ၣ် တမူတကိးမံန့ၣ် ကစၢ်န့ၣ်တၢ်ဆ့ၣ်နီၤသနံၤဒီးသးဒီးဟံၣ်ထူၣ်န့ၣ် တမံဘၣ်. ကနၣ်ဝဲတမူတကိးကသါဃုဃုနၤ တဝီသးပှၢ်ဖိခွါမံကသါဖျုးန့ၣ်, အတဘျီန့ၣ်ဖုဖးဒိၣ်န့ၣ် နၢ်ဝဲဘံၣ်မဲာ်ဒီးရူတၢ်အူတၢ်ပီတခီခီ, ဘံၣ်မဲာ်ဒီးကွၢ်တၢ်တခီခီန့ၣ်, တပျ့ၤ တပျ့ၤ တပျ့ၤဘူးလၢမုၢ်ကဝါတဘျီန့ၣ် ဖုဖးဒိၣ်န့ၣ် အဝဲတဲဝဲဒၣ်ဖးဘုယီၢ်န့ၣ်, ကဲ, တၢ်တဲလံၤဖိဧၢ, နကဘၣ်လဲၤတၢ်ခဲဂီၤတခီန့ၣ် ထိၣ်ထီၣ်နခိၣ်လၢ နထံၣ်တၢ်က့ၤတပၤန့ၣ်, ထိၣ်ထီၣ်နခိၣ်ဖဲန့ၣ်, အီၣ်ပာ်မ့ၤမ့ၢ်ဘျဲအီၤ, ဘၣ်မနုၤဃိလဲၣ် နကဘၣ်ကိးမ့ၤတသီခံသီအညါ တဲလီၤတံၢ်တသ့ဘၣ်. တၢ်လၢနဘၣ်ကိးမ့ၤယါန့ၣ် နဘၣ်ကိးလီၤ. အဃိန့ၣ်ဒီးတမံၤဂ့ၤတမံၤဂ့ၤဒုး ဒီးဖုဒုးကတဲပၠးနတၢ်အူဒၣ်သီတဖျၢၣ်, တၢ်အူတဖျၢၣ်ဒုးဘၣ်ဃးလၢတၢ်အူကိးမ့ၤ, တၢ်တီၢ်ဖု တၢ်အူကိးမ့ၤ နကိးမ့ၤဟၢဖၢစ့ နမၤသ့ဝဲလဲၣ်. အဖုဒဲခိၣ်သးဃံကျါ, တၢ်တီၢ်ဖုလံ မ့ၢ်ဘၣ်ဃးလၢတၢ်အူကိးမ့ၤန့ၣ် နဆိကမိၣ်လၢတၢ်အူကိးမ့ၤထါမတၤအံၣ်စံးပြဲးဧါ, နဟးတၢ်သၢသီလွံၢ်သီယဲၢ်သီဃုသီနွံသီ နမၤတၢ်အူကိးမ့ၤန့ၣ် နသ့ၣ်ညါဟၢဖၢလီၤဘဲဘၣ်. အဖးဘုယီၢ်ဆဲးတၢ်နကွံန့ၣ်ဧၢ, တၢ်တီၢ်ဖု, မ့ၢ်သူမ့ၢ်ပိာ်မၤတဘၢဘၢန့ၣ်ဒုး, ယဘၣ်မၤ ယဘၣ်မၤ, ထံၣ် အဖုမၤလိအီၤလံနၤဧၢ, အဖုမၤလိအီၤတၢ်အူကိးမ့ၤန့ၣ်, တုၤလၢတၢ်မၤလိအီၤဘၣ်တဘျီန့ၣ်, အဖုန့ၣ်တၢ်တဲအီၤလံၤဖိဧၢ, တၢ်တခါအံၤတၢ်မူမ့ၢ်ကဲသးန့ၣ်, နတၢ်လီၤသးဒီးတန့ၢ်ဘၣ်. ဒ်သိးဖုမၤလိနတၢ်အူတဖျၢၣ်ဒ်သိးမးလၢ နကျဲကတၢၢ်နဟုသးလၢ နကသါတသ့လၢၤဘၣ်, နလီၤဘဲမ့ၢ်နစုလီၤပှၢ်န့ၣ်, နကဘၣ်သူတၢ်အူကိးမ့ၤတခါအံၤလီၤ. တမ့ၢ်လၢနဟးဟးပှၢ်ပူၤ လီၤဘဲအီၤမ့ၤလံသူ, နဟးဟးပှၢ်ပူၤ နလီၤဘဲအီၤမ့ၤလံနသူ, အကန့ၣ်ဒုး တလီၤဆီဒီး နကျ့ဝဲဒၣ်နဃဲၤကနၣ်ဒီးဟီၣ်ခိၣ်လိၤဘၣ်. အသူတထီၣ်အသးတထီၣ်အလံၤဒိၣ်အပှဲၤဒိၣ်ဘၣ်ဒီး အဘၣ်ထံးက့ၤနကစၢ်ရုလီၤ. နကဘၣ်သူအီၤလၢနကျဲကတၢၢ်ဟုသးလၢအီၤ တၢ်အူကိးမ့ၤတဖျၢၣ်န့ၣ်, အၢန့ၣ် အဝဲတိၢ်န့ၢ်ဃာ်ဝဲဃဲ, တဘျီဒီးတၢ် မုၢ်ဂီၤထီၣ်တစဲးဖိလီၤဒ်န့ၣ်, အဖုန့ၣ်မၢက့ၤဝဲတၢ်မံတၢ်ဖုဃီဒ်မၤသး, အကစၢ်န့ၣ်မုၢ်နၤခီဒ်ကွၢ်တၢ်ယါန့ၣ်, အလံၤခွါမ့ၢ်မံဒၣ်ဟုအီၤခဲလၢာ်ဒီးစ့ၢ်တပ့ၤဘၣ်နထံၣ်ဧါ, ပာ်တ့ၢ်လၢကစၢ်လံၤခွါဂၤ, တဘျီန့ၣ်ဖးဘုယီၢ်မံမံတုၤလၢမုၢ်ဝါဒီး ပှၤတကိးတရၢန့ၣ် ဂဲၤထၢၣ်မၤအီၣ်မၤအီတၢ်တသီယံၤဘၣ်နဝၤတရၢန့ၣ်, ဖုဖးဒိၣ်ဒီးဖးဘုယီၢ်မံမံမံ ပှၤဒူဖိတဝီဖိဒုး, တၢ်တဂီၤန့ၣ်မံပၢၢ်ဒီးဂံၢ်ပှဲၤထါတၢ် တဘျီန့ၣ်ပှၤတုၤလၢ အသုသ့ၣ်အီၣ်မ့ၤအီထံဝံၤန့ၣ် တဝီသးပှၢ်န့ၣ် ဟဲဝဲလၢဖုဖးဒိၣ်ဒီးတၢ်အိၣ်လီၤဝဲသးဒီးအဖိခွါဖဲန့ၣ်, တၢ်ဖိခွါတနီၤဒံးနီၤဖိနီၤဖိနီၤမါဒီးဘၣ်သးမံအိၣ်ကိးတမူ ဘၣ်သးမံအိၣ်ကိးတကိး မံမုာ်မံမံတမုာ်ဆိန့ၣ်, တၢ်ဝံၤန့ၣ် ပှၤမုၢ်ဘၣ်လဲၤတၢ်က့ၤတၢ်တဘျီန့ၣ်, တဝီသးပှၢ်နီၢ်ဖုဖးဒိၣ်န့ၣ် တဲပျးဝဲတဝီသးပှၢ်တဲဒုးသ့ၣ်ညါနၢ်ပၢၢ်ဝဲန့ၣ် တဝီသးပှၢ်ဒုးသ့ၣ်ညါတၢ်တဲအီၤဖု, နၢ်ဖးသံ ဒီးဖိသၣ်တရၢဒီးစုညါတၢ်ဘၣ်ကဲဘျုးကဲဖှိၣ်လၢ ဟံၣ်ဖိဃီဖိဒိၣ်ဖိထၢဖိဂီၢ်မးနီၤ ဘၣ်လဲၤဘၣ်လဲၤ ဘၣ်က့ၤဒီးဘၣ်က့ၤ, ဘၣ်ဖံးဘၣ်မၤဒီးမၤဒၣ်ဝဲ, အဝဲဒီးပကိးလၢခံဒီး သ့ၣ်နီၣ်သုသ့ၣ်လၢ တၢ်ဂ့ၤတၢ်ဝါကစၢ်, တၢ်တီတၢ်လိၤကစၢ်, လၢခွံလၢနးလၢတၢ်အံးကွၢ်သုသ့ၣ်န့ၣ်မး, သ့ၣ်နီၣ်သုသ့ၣ်ဘၣ်ယါန့ၣ်လီၤ. တဘျီန့ၣ်သုသ့ၣ်ဒီသကိးယဲၢ်န့ၣ် တဲတသ့လၢၤဘၣ်နၤ လွဲ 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 ပိာ်ဒီးဝဲန့ၣ်တပျ့ၤ, တပျ့ၤတပျ့ၤန့ၣ် တဂီၤမုၢ်ဘၣ်နၤ, တဂီၤမုၢ်ဘၣ်နၤ အဝဲလဲၤတိၢ်ဝဲလၢပှၢ်ဖိဖဲန့ၣ်တဘ့ၣ်န့ၣ် သုသ့ၣ်ပှၢ်တဘ့ၣ်န့ၣ် တဟဲဘၣ်ဝဲနီတဘျီဘၣ်နၤ, ပှၤဖးဘုယီၢ်န့ၣ်က့ၤလီၤကမၢကမၣ်ယံၤနၤဧၢ တဘျီဒီး အသုသ့ၣ်ဒီသကိးလွံၢ်ဂၤယဲၢ်ဂၤန့ၣ် ကးလီၤသးနၤဟးခွါ, အတၢ်လီၢ်တၢ်ကျဲလၢအံၤတရၢပုၢ် ပှၢ်လံတဘ့ၣ်ကနၤ ပၢ်ပှၢ်တဘ့ၣ်ဒုး, ကွၢ်ပှၢ်ဖးဒိၣ်ဖိညါကနၤဧၢ, နကွၢ်ကၠိကွၢ်န့ၣ်, ပၢ်သ့ၣ်ဒိၣ်ကျိသဝါပျံၤမုၢ်လီၤကစဲး, ဒီးခွါ နကွၢ်ကွၢ်ထံၣ်, နကျဲန့ၣ်နကွၢ်အံၤ ပျီခဲပျီခဲ, လီၤဂာ်မးတၢ်လီၢ်ဝဲလၢညါန့ၣ်ကျဲအိၣ်လီၤ. အဒ်သိးလၢတဝီသးပှၢ်ဖိခွါန့ၣ် ဒိၣ်ထီၣ်ဘၣ်လၢညါတစဲးန့ၣ် အဝဲရ့ဘၣ်ဒီးပှၤသူၣ်က့သးပှၢ်ဘၣ်မနုၤအဃိလဲၣ်. အဝဲကဲတဝီသးပှၢ်ဖိခွါခီန့ၣ်ဒီး ပှၤခိၣ်ပှၤတမှံၤ ပှၤဟဲလၢဟံၣ်လၢဃီ ပှၤသူၣ်က့သးပှၢ်ဟဲလၢဟံၣ်လၢဃီ ပှၤတဲတၢ်န့ၣ် အဝဲနၢ်ဟူချုးဝဲန့ၣ်, ဟါခွါ, တၢ်လီၢ်တၢ်ကျဲလံတရၢဒုး, တၢ်အၢတၢ်သီအကျဲ တၢ်တဂ့ၤတဝါအကျဲနၤဧၢ, ဖးဘုယီၢ်ဒီးတကိးလၢနရၢဆဲးနီၤကွံာ်လၢနၤဧၢ, ခွါနတဲယၤလဲၣ်, ဒီးခွါ နလီၤဂာ်လၢယနၢ်ဟူဘၣ်ဂ့ၢ်ကဒၢကဒၢက့ၤ, တၢ်လီၢ်လ့ၣ်တကွဲးန့ၣ်, အပဟဲဒၣ်ဘၣ်လၢကလံၤထံးတပၤမုၢ်, ကလံၤထံးတပၤအံၤ နီၢ်တၢ်လ့ၣ်လ့ၣ်တဘျီဒုးအိၣ်ဒီးပှၤတဘ့ၣ် တၢ်မဲာ်ညါအံၤန့ၣ် နၢ်ဟူလၢပှၤသူၣ်က့သးပှၢ်တဲဝဲန့ၣ်, ပှၤတဘ့ၣ်န့ၣ်, အပှၤဟဲပှၤလီၤမၢ်, အကဲဝဲပှၤမၤလီၤမၢ်က့ၤဝဲအမံၤမး ဒ်သိးလၢ ပှၤသုတဟဲဃ့ၢ်ဟဲဟးန့ၣ်, အမၤလီၤမၢ်က့ၤဝဲအမံၤန့ၣ်, ပှၤကျဲတရၢန့ၣ် ပှၤပာ်ခဲထီၣ်က့ၤန့ၣ် ပှၤတလ့ၣ်လိၤနီတဘျီလၢၤဘၣ်. အန့ၣ်လၢညါန့ၣ် ပှၤဟးထီၣ်ဟးလီၤန့ၣ် ပှၤမၤဝဲတုၤဖဲဖဲအံၤလီၤ. လၢတၢ်မဲာ်ညါလၢနတကွဲးန့ၣ် ပှၤတလဲၤလၢၤဘၣ်. အဘၣ်မနုၤအဃိလဲၣ် တၢ်တဲအီၤခွါဧၢ, နပဟဲလၢတပၤန့ၣ် ပမ့ၢ်လီၤလၢ်လၢ်လၢနကပၤန့ၣ် ကဘၣ်မုာ်, ပမ့ၢ်လဲၤဒ်ကဘၣ်မုာ်, အဝဲန့ၣ်ပကတိၤပှၤတဝီဖဲန့ၣ်တဖျၢၣ်, ပှၤတဝီတဖျၢၣ်န့ၣ် နာ်က့မ့ၢ်ခဲဒုးမၤသးဒ်လဲၣ်ဒ်လဲၣ်ဒုးသ့ၣ်ညါဘၣ်. နၢ်ဟူလၢပှၤသူၣ်က့သးပှၢ်တဲဝဲလၢညါဒုး တဝီလၢနတဖျၢၣ်နာ်က့ဒုး ပှၤတဝီဖးန့ၢ်က့ၤလီၤ. ဘၣ်ဃးလၢပှၤကညီဒုးထံၣ်န့ၢ်ပှၤဒူပှၤကိၢ်လဲၤလဲၤက့ၤလီၤ. မ့ၢ်ဧါနခွါ, မ့ၢ်, အတဘျီန့ၣ်သုသ့ၣ်န့ၣ်ကွၢ်ဒီးပှၤဖဲန့ၣ် ယၤခီ, ယၤခီ ယၤခီတဘျီဒုး, တၢ်တဲအီၤဒီးကဲခွါ, မ့ၢ်ကဲယၤဒီးမၤမၤကလီၤဘုယီၤ, ဘၣ်မၤဖဲလဲၣ်ပာ်လီၤ. အဖးဘုယီၤန့ၣ် ကွၢ်ကွၢ်ကွၢ်ဒီးတဘျီဖိဒုး ကွၢ်, တၢ်လၢအအိၣ်ဒီးကဒုကၢထံၣ်တသ့ဘၣ်န့ၣ်, ဖးဘုယီၤကမၤစၢ်ကွၢ်ဒံးကဲတၢ်တဲအီၤခွါဧၢ, တဲတၢ်ဒီးယၤနီတဂၤတဂ့ၤအီၤ, ယမ့ၢ်အိၣ်ဃိဒိန့ၣ်, ယကကွၢ်ဝဲတထံၣ် တၢ်လၢတၢ်အမိၢ်ပှၢ်ဟးလၢမဟါတဟါ အခီၣ်လီၤတဖျါလၢၤဘၣ်န့ၣ်, ပှၤကွၢ်ဝဲဒ်လဲၣ်န့ၣ်, ယဖုန့ၣ်တဲဘၣ်ယၤက့ၤ, အဃိန့ၣ်ဒီး ယကမၤဒီးကွၢ်တထံၣ်, တၢ်ထံၣ်န့ၣ်ဖးပျဲၢ်ကဝီၤဒီးဝဲဟီၣ်ခိၣ်ဖဲန့ၣ်တပၤတကၠီန့ၣ်, အရူၢ်ဒီးတၢ်အူတၢ်ပီတၢ်ထုကဖၣ်သးကမဲာ်တၢ်နံၤနူနံၤနူနၤဝဲအူလၢဖှါဖှါဖှါသၢထံၣ်ဝံၤန့ၣ် ဖှံဝဲတထံၣ်န့ၣ်, ဝါကဝီၤကျီၢ်န့ၣ်, နကနၣ်န့ၣ်တဘျီဖိန့ၣ် အၢ တၢ်မၤသးဘၣ်တၢ်မၤသးသ့ ဖးဘုယီၤန့ၣ် လီၤဂာ်မးလၢအဝဲထံၣ်ဝဲန့ၣ်, တၢ်ခီၣ်လီၢ်န့ၣ်, ပှၤဂုၤပှၤဂၤဘၣ်တထံၣ်နီတဂၤဘၣ် ဝဲထံၣ်ဝဲတဂၤလီၤ တၢ်ဟးန့ၣ်, အဒိးခီၣ်ဖံးဘၣ်နၤဧၢ, တဘျီန့ၣ်, နဖးပျဲၢ်လီၤလံနၤဧၢ, အၢဒီးခွါ, နမၤလၢလၢ်တဖၣ်, ဖးဘုယီၤတတဲဘၣ်, အသုသ့ၣ်န့ၣ်ပာ်ထီၣ်ဝဲဖးဘုယီၤခံန့ၣ်, ဖးဘုယီၤဒုးနၢ်ဘူးဝဲသရၣ်ဒီးကစၢ်ဒီးအကိးလၢသရၣ်နီၤဆါ တၢ်ထံၣ်န့ၣ်သုသ့ၣ်န့ၣ် လဲၤလီၤ, လဲၤလီၤ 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 နကနၣ်တၢ်မုာ်ထူၣ်မုာ်ဘၣ်မုာ်ဃ့ၢ်မုာ်ဘၣ်လီၤ, အၢ တထံၣ်န့ၣ်, နကွၢ်ကၠီဒီးဝဲပှၤတဝီဖျါမးတဖျၢၣ်မး မံၤအူခုၣ်မးကလၢလၢ, ကလၢလၢန့ၣ်, တဘျီန့ၣ် တၢ်သုသ့ၣ်တၢ်ပှၤတဲဝဲတၢ်နလီၤကစၢၢ်ယါချ့မ့ၢ်နထီၣ်ကစၢၢ်မးနီၤ, ပှၤထီၣ်ကစၢၢ်မ့ၢ်ချ့န့ၣ် ပှၤလီၤကစၢၢ်လီၤဒုး, ဟီၣ်ခိၣ်အံၤန့ၣ် ဘျီဘျီအသးလၢာ်လံဝဲန့ၣ်, ထံၣ်န့ၣ် အသုသ့ၣ်န့ၣ် လဲၤလဲၤတုၤလၢတဝီပူၤန့ၣ်, အတုၤလၢလဲၤလီၤတၢ်အုးလၢတဝီပူၤန့ၣ်, ပှၤဒူဖိတဝီဖိတရၢန့ၣ် ဒီးကျိဒီးဝၣ်ဒီးဃဲၣ်ဒီးဒီဒီးဘီနၤန့ၣ် အဟဲတၢ်ဂၢၢ်သုသ့ၣ်န့ၣ်ဒီဖဲနၤ, သုတရဲသုကဲတၢ်ဝံတၢ်နါတဲပြဲၣ်ပှၤတဃာ်တၢ်ယူၢ်တၢ်ပျဲၢ် အမုၢ်ဃ့ၢ်မုၢ်ဟါလီၤသုပာ်အၢၣ်လီၤတဒူပူၤသဝီပူၤကဲဒ်အမၤသံက့ၤသုခဲလဲၣ်. အတဘျီန့ၣ် ဖးဘုယီၤဖိ ဖးဘုယီၤန့ၣ် တၢ်တဖးတံၢ်သၢ ဝဲဒၣ်ပတမ့ၢ်လၢ ပှၤသးပှၢ်ဝံပှၢ်နါဘၣ် ပအိၣ်တဝီန့ၣ်လၢထးလၢကလံၤထံးလၢနကပၤန့ၣ် ပအိၣ်တဝီလၢန့ၣ်ခီ လၢပဒူပတဝီဒုး တၢ်လီၤတိၢ်လီၤဆီတၢ်ကဲထီၣ်သးအိၣ်အဃိန့ၣ် ဒီးဘၣ်ဟဲဃုလီၤ. တဘျီန့ၣ်သုသ့ၣ်ကနၣ်တၢ် တၢ်တမ့ၢ်နာ်အီၤနၤသ့ယၤနၤ သုတရၢ သုလွံၢ်ဂၤယဲၢ်ဂၤနၤ သုသ့ယၤနၤ နသုမ့ၢ်တသ့ဘၣ်ဒီး ကမၤသံသုခဲလၢာ်လီၤ. ဖးတံၢ်ဖဲန့ၣ်ဂီၤန့ၣ် ဒူကၢ တဘျီန့ၣ် လၢန့ၣ်တဝီသးပှၢ်ဖိခွါ အကနၣ်ဝဲ တၢ်တဖးတံၢ်လၢယၤအံၤယၤအံၤ ယကဲတဝီသးပှၢ်ဖိခွါလီၤ. အဃိန့ၣ်ဒီးလၢပဒူပတဝီဒုး ပှၤထိၣ်ဖိထီဖိသံနၤဧၢ, တၢ်မၤသးကဲကဲန့ၣ် အဃိန့ၣ်ဒီး ပဟဲဟဲဒီး ပတုၤမးလၢဒူသုသဝီလီၤ. တဘျီန့ၣ်ဖးတံၢ်န့ၣ်ကွၢ်ဒီး တၢ်တဖိဒိၣ် သုရၢဒ်နၤသုဘၣ်သ့ဧါနၤ, ဘၣ်ဃးလၢထးန့ၣ် ကျဲတီၤဖၢန့ၣ် အိၣ်ဒီးပှၢ်ဖဲန့ၣ်တဘ့ၣ်န့ၣ် ဘၣ်ဒီးသုရၢသုဟဲကျဲလၢပှၢ်ဘ့ၣ်န့ၣ်အပူၤသၢ မၤဒီးယၤမၤမိၢ်လံၤမိၢ်လံၤတၢ်တဂ့ၤအီၤ, ယကးအူသုကိးကိးဒီး ယစုတသံဘၣ်ယၤအံၤန့ၣ်, လၢန့ၣ်တၢ်ဝီသးပှၢ်ဖိခွါကိၢ်လူရၤအ့ၣ်ဟ့ တၢ်တဲအီၤဖါတံၢ်ဖါ ဘှံးဘှါနၤအလါနၤ တၢ်တဲအီၤတံၢ် ယတဲနၤတၢ်မ့ၢ်တၢ်တီဒီး ယကဲလၢတဝီသးပှၢ်ဖိခွါဒီး အန့ၣ်တကနၣ်လီၤသးကလုၢ်နီၢ်ကယၤလဲၣ်, ပတဲနၤတၢ်မ့ၢ်တၢ်တီဒီး မၤထံၣ်န့ၣ်ဖါတံၢ်ယဲန့ၣ်ကိၢ်လူရၤ ပှၤစံ ပှၤရဲဟဲကျဲလၢပှၢ်ဖးသူ မွါ တၢ်ထံၣ်န့ၣ်ဝါ နၢ်ဒၢဒီဒၢဃဲၤန့ၣ် နပှၤဝါလီၤထံၣ်န့ၣ် ပှၤကလီညါမးစုသ့ၣ်န့ၣ် သီၣ်ညါမး ဖူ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  ပှၤကလီဘၣ်ဖဲန့ၣ် သၢထံၣ်ဒီးလွံၢ်ထံၣ်န့ၣ် အစုသ့ၣ်န့ၣ် ကသံၣ်ဂဲၤထၢထံၣ်န့ၣ် ပ့ၢ်ခးပ့ၢ်ခ့ခးထံၣ်န့ၣ် အပှၤဖါတံၢ်ဖဲန့ၣ်တရၢန့ၣ် အဝ့ၢ်ဖျိးဖဲလီၢ်ခံဖဲန့ၣ် ခံကုသၢကုဝဲတထံၣ်န့ၣ် တၢ်မၤလိာ်သးဒီးကျိဒီးဝၤ တမၤသီၣ်မၤသဲကျိဘၣ်နၤ ခံခးလိာ်သးလၢဒီ ခံခးလိာ်သးလၢဘီလၢကံခိၣ်သးန့ၣ် သီၣ်ညါမးဖဲန့ၣ် ဘၣ်အိၣ် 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 ဖူဖူဖး ကလီလိာ်သးဖဲန့ၣ် သီၣ်ကျ့ကျါ ကျ့ကျါန့ၣ် တပျ့ၤ တပျ့ၤဒီးမုၢ်ခံတုၣ် နကနၣ်မုၢ်ခံတုၣ်န့ၣ် တၢ်ပာ်အၢၣ်ဒီးလၢပှၤသးပှၢ်ဂၤတဂၤဒီး ခိၣ်သးဃံဆိဝါဟုကျါန့ၣ် ဖုလံၤ ပှဲၤန့ၣ်ဘၣ်လံ ပှဲၤန့ၣ်ဘၣ်လံ တထံၣ်န့ၣ် ဟဲ အသုသ့ၣ်ပတုာ်ရီယၤ အပိာ်တ့ၢ်ပိာ်ခွါဖဲန့ၣ် နွံဂၤဃိးဂၤ ဂၤ 10 န့ၣ်က့ဒ် နသွံၣ်တဖျၢၣ်မးတလီၤကၠီယဘၣ် ပှၤဖးန့ၢ်ကိးဂၤလီၤ. ပာ်ဒီးလၢဖုသးပှၢ်န့ၣ် ခိၣ်သးဃံဆိဝါဟဲလၢ ဖိသ့ၣ်လံၤသ့ၣ် သုတရဲဒီးမ့ၢ်သုအိၣ်ကဒီးတၢ်လီၢ်တၢ်ကျဲဖဲလဲၣ်, သုဟဲတုၤလၢဖုဒူဖုတဝီန့ၣ် ဝဲဖးဘုယီၤကၠီဒီးခိၣ်ကွၢ်ဃီၤဝဲထံၣ်န့ၣ် ဝဲဖးဘုယီၤဖးမၤဆၢဖုနၤ, အဝဲထံၣ်ဝဲဖုသးပှၢ်တဂၤန့ၣ် ဘိးဘၢတၢ်မဲာ်တကပၤနၤဧၢ, နလၢတၢ်ကံးညာ်ဝါဝါဖိန့ၣ် ဘိးဘၢမဲာ်သးချံဒုးလၢကံၣ်တကပၤနၤ, မဲာ်သးချံနၤတၢ်ဘၣ်မလဲတတဲဝဲယံၤဘၣ်နၤ ဘိးဘၢဝဲနၤ, အတၢ်လီၤဂာ်လၢအသွံၣ်ဖျါမးဂီၤဂီၤဂီၤန့ၣ်, အဝဲတဲတၢ်နာ်က့န့ၣ် တနံၤတအ့ၣ်ဘၣ်နၤဧၢ, မၢပျံၤလီၤဖုသးပှၢ်န့ၣ်, တဘျီန့ၣ် အဖးဘုယီၤန့ၣ်ကွၢ်တၢ်အါ, တၢ်တၢ်ဖုဧၢ, ပဟဲဒုးပဟဲဘၣ်လၢသုဒူသုသဝီဒုး, တဘျီန့ၣ်ဒုး နဘၣ်မံအီၣ်ကီးသုဖဲတနၤသၢ, တဘျီန့ၣ်, လၢနတရၢဒုးအါ, တၢ်တၢ်သ့ၣ်ညါဘၣ်နၤ ဖုလံၤ, နမံအီၣ်ကီးဖုမ့ၢ်မုာ်ဒုးနမံဧၢ, တၢ်ပိာ်တၢ်တဲလီၤတိၢ်လီၤဆီမိၢ်ဒီး လဲၤတဲသကိးလၢဖုဒၢး, တထံၣ်န့ၣ် ပှၤကွဲးဒီးလဲၤပြဲးလဲၤဝဲလၢဖုသးပှၢ်နၤဒၢးန့ၣ်, လဲၤတၢ်အုးလၢဖုသးပှၢ်နၤဒၢးန့ၣ်, အတၢ်ဒၢးတဖျၢၣ်ဒုးပှၤအိၣ်နီတဂၤမးနၤ အိၣ်ဖုသးပှၢ်တဂၤလီၤ. အထံၣ်န့ၣ် ဖးဘုယီၤနာ်က့ဒုး သ့ၣ်ညါတၢ်ပှၤန့ၢ်ဘၣ်တၢ်မၤလိက့ၤနၤ, န့ၢ်ဘၣ်တၢ်မၤလိဒ်လဲၣ်, လီၤဆီဝဲလၢပှၤသးပှၢ်တဂၤန့ၣ်, တဘျီန့ၣ် အဖိအလံၤန့ၣ် တၢ်ဟဲခီ special လီၤ. အဘျီန့ၣ် ဖိလံၤရၢန့ၣ် တၢ်ဟဲခီ special န့ၣ်, တၢ်တဲပၢ်, နတမ့ၢ်ဘၣ်နၤဖု, ပှၤမ့ၢ်ဘၣ်ဃးလၢတၢ်မၤတခိၣ်ဒုး ကဘၣ်သးစ့ၣ် ခိၣ်သးဃံသီၣ်ကျါ, သုဟးတဲမၤပျုၤမနုၤလဲၣ်, အဃိဒီး ဖိလံၤဘှံးပြး, ဖးဘုယီၤကနၣ်တၢ်လီၤဆီယံၤနၤ တဘျီန့ၣ် ပှၤဖုသးပှၢ်န့ၣ်လဲၣ်, ဖိသ့ၣ်လံၤသ့ၣ်, နသုတရၢအံၤတၢ်ကီတၢ်ခဲမနုၤလဲၣ် တဲဘၣ်ဖုတထံၣ်, တၢ်ဝီသးပှၢ်တဲန့ၣ်, ဖးဘုယီၤအဃိဒီး ကွၢ်တၢ်လၢအမံၤန့ၣ်, တၢ်ဝီသးပှၢ်ဖိခွါတဲဒီးတဲတဲတပျ့ၤ တပျ့ၤတပျ့ၤတပျ့ၤနၤ ပှၤမ့ၢ်လၢဖးဘုယီၤန့ၣ် အဝဲကနၣ်တၢ်တကွၢ်လၢဖုသးပှၢ်နီၢ်နီၢ်ကဲကဲလၢၤဘၣ် ဆိကမိၣ်တၢ်နၤ ကမၤတၢ်မနုၤလဲၣ်မနုၤလဲၣ်န့ၣ်, ဘၣ်မနုၤအဃိလဲၣ်, မ့ၢ်ဘၣ်ဃးလၢဖုသးပှၢ်န့ၣ် ကွၢ်လီၤဂာ်လၢ အဝဲထံၣ်ညါဝဲတဘျီနၤ, ထံၣ်ဝဲန့ၣ်ကွၢ်သံဝဲအမဲာ်န့ၣ်ဘၣ်, ဘၣ်ဆၣ်နာ်က့ဒုးတဖျါစဲစဲဖိဘၣ်, ဘၣ်ဆၣ်သနာ်က့တၢ်ဖးဘုယီၤဒုး နပှၤဖျဲၣ်ပှၤဆှါက့ၤဘၣ်ဒီး, အဃိန့ၣ် အိၣ်ဒီးတၢ်သ့ၣ်ညါနၢ်ပၢၢ်, အတဘျီန့ၣ်တဲတသ့လၢၤဘၣ်, နတဝီသးပှၢ်ဖိခွါန့ၣ်တဲ, တဲတဲတဲတၢ်တုၤလၢ တဲဝဲလၢာ်လံ, တထံၣ်န့ၣ် ဖုသးပှၢ်ဖိလီၤခါဆူ ဖိသ့ၣ်လံၤသ့ၣ်, ဘၣ်ဆၣ်နီတမံၤဘၣ် ဘၣ်ဆၣ်နီတမံၤဘၣ်, တၢ်ဂ့ၢ်တၢ်ကျိၤရၢန့ၣ် ဖုစ့ယသုပြဲၤလီၤ, မ့ၢ်ဘၣ်ဃးလၢဖုဖိဖုလံၤဒုး နဒူသဝီတဖျၢၣ်ပူၤဒုး ပှၤဖးန့ၢ်လဲၤလဲၤဒီး, အဃိန့ၣ်ဒီးကဲ, တမံၤဂ့ၤတမံၤဂ့ၤ, နသုကတဲာ်ကတီၤလီၤတၢ်မံတၢ်ဂဲၤ, အီၣ်ဆိမ့ၢ်အီၣ်ဆိထံဧါ, ဖုတၢ်တဲအီၣ်မ့ၢ်အီၣ်ထံဘၣ်, ဖုလံၤ, သုအီၣ်မ့ၢ်ဝံၤလံဧါသုတရၢအံၤ, သုအီၣ်မ့ၢ်မ့ၢ်တဝံၤဒံးဘၣ်ဒုး သုမံက့ၤဟၢဖၢညါဒုးကဲဒီးဖုတၢ်ဒဲးဘးနၤ, အတၢ်တဲဖုအီၣ်မ့ၢ်ဒုးဝံၤဒုးတဝံၤန့ၣ် တလီၤဘဲအီၤ တၢ်တဲဖုဘၣ်မးလၢခဲမီၤလၢ် တဘျီန့ၣ်, နကနၣ်မုၢ်ခံလီၤတုာ်န့ၣ်, ဖုသးပှၢ်န့ၣ်တဲဝဲလဲၤလံၤဖိဧၢ, သုဝဲသ့ၣ်သုကဲပှၤခိၣ်ပှၤတမှံၤ တၢ်လၢပှၤတမှံၤန့ၣ် ဝဲပဒူပတဝီဒ်လုၢ်လၢ်အိၣ်လီၤ. ပမၤပာ်န့ၢ်အဒၢးဖိတဖျၢၣ်, လၢနထံၣ်ဧါန့ၣ် တဘူးတယံၤဒီးဖုဒၢးန့ၣ် ဒၢးဖိတဖျၢၣ်လီၤ သုအိၣ်လွံၢ်ဂၤယဲၢ်ဂၤ ဂၤ 10 သ့ၣ်တြီၤလီၤ. အဃိန့ၣ် လဲၤမံအီၤဖဲန့ၣ် ဆ့ဖိယာ်ဖိတၢ်အီၣ်တၢ်အီ ဖုဖိဖုလံၤကတဲာ်ကတီၤန့ၢ်သုခဲလၢာ်လံ. အတဘျီန့ၣ် အသုသ့ၣ်န့ၣ်လဲၤ အိၣ်ဝဲဒၣ်လၢပှၤဒၢးဖိတဖျၢၣ်န့ၣ် ပှၤခိၣ်ပှၤတမှံၤအဒၢးန့ၣ် ပှၤတဘျီန့ၣ် မ့ၢ်ဘၣ်ဃးလၢဒၢးတဖျၢၣ်န့ၣ် အခီၣ်ထံးန့ၣ် နတၢ်ဒၢးတဖျၢၣ်န့ၣ် ဖးဒိၣ်မီညါကဲ အိၣ်ဒီးတၢ်ပိာ်ခွါဖဲန့ၣ်တဂၤဒီး အဖါတံၢ်ဖဲန့ၣ်ဂၤန့ၣ် တီၢ်ပျံၤတၢ်တဲဝဲ ပှၤဖါတံၢ်န့ၣ် ဘၣ်လိတလီၤဆီဒီးကၠီၤစ့ၣ်နၤတရီဘၣ်နၤဧၢ, ပှၤတီၢ်ပျံၤနၤ စုဒ့ဒုးသးခီၣ်ဒ့ဒုးသးကပၤန့ၣ် ဘီဖးထီတဘ့ၣ်, ချၢဃံန့ၣ်ဒီတပၤတဘ့ၣ်, ပှၤမၤကျိမၤဝၤဖးပျဲၢ်တမၤကျိဘၣ်နၤဧၢ, ပှၤကွံလ့ဒီဂၤ ပှၤဆၢထၢၣ်ကွၢ်တၢ်မုာ်ဒီး မၤဒီးဆိခံဖးဒိၣ်ဝဲန့ၣ်ကပီၤကပြုၢ်ပာ်, တုၤလၢ မုၢ်ဘၣ်မံဘၣ်ဂဲၤလံဧါ, မုၢ်ဘၣ်မံဘၣ်ဂဲၤလံန့ၣ် နကနၣ် ဖးဘုယီၤန့ၣ်တမံဘၣ်, ဘၣ်သးသ့ၣ်ညါတၢ်, အကိး ဝဲတံၢ်, ဝဲတံၢ်, လၢကဲမး, ဖါတံၢ်ယီၤန့ၣ်နာ်က့န့ၣ် အပှၤကိးဒီးအဝဲလွဲၢ်က့ၤလီၤနၤ, လွဲၢ်ဘျီန့ၣ် ဖးဘုယီၤကးလံ, တၢ်တဲဖါတံၢ်, နဲနအိၣ်ဟံၣ်ဆိဃီဒုး ပှၤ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  ယကွၢ်ဒုးမုာ်ဒုးမုာ်က့ၤနၤ, ဘၣ်ဆၣ်နာ်က့ယဲဒီး ယအိၣ်တသ့ဘၣ်နၤ, ယကွၢ်နၤတဝီတဖျၢၣ်တမံၤနၤ, တဝီတမံၤလဲၣ်ဖိဒိၣ်, နကွၢ်ဝဲထံ တၢ်တဲဖါတံၢ်, အိၣ်ဒီး လၢၢ်ထီၣ်ကၠိလ့ထီၣ်ကၠိ လၢၢ်ထီၣ်ပူၤလ့ထီၣ်ပူၤ နကွၢ်ကွၢ်ဒီးအိၣ်မးတကလုာ်တကလုာ်တကလုာ် နလဲၤမၤဒ်သိးလၢယတဝီန့ၣ် ဖါတံၢ်ပှၤတၢ်ပၢၤငွေကလး, နလိာ်ခိၣ်လိာ်ကွဲဖိဒံဖိသၣ်လိာ်ကွဲမုာ်ဘၣ် တၢ်တဲဖါတံၢ်, ပှၤဝံသးစူၤနၤ ပှၤမ့ၢ်လၢပှၤဂုၤပှၤဂၤဒုး ပှၤမံလၢာ်လံ ယမံတန့ၢ်နၤ ဖါတံၢ်မ့ၢ်ယတဲတလိာ်ကွဲဒီးနၤသ့နၤ, ဖါတံၢ်န့ၣ်ကွၢ်, တဲသ့လီၤမ့ၢ်ဖိဒိၣ်, ဖါတံၢ်ဝဲဒ်ဖါတံၢ်ဘၣ်ခီမူဒါလၢဘၣ်ခီဟံၣ်ခီဃီဝဲ, ဘၣ်ခီပှၤတမှံၤဟံၣ်ဒီး တဝီသးပှၢ်ဟံၣ်မးနီၤ ဖးဘုယီၤကးလံနၤ, ဟဲဒၣ်ဖါတံၢ်, ဒီးနတၢ်န့ၣ် ပှၤဒီး ယကွၢ်နတဲနတဝီသးပှၢ်န့ၣ် အဝဲဘိၣ်ထုးဒၣ်မဲာ်သးချံတကပၤန့ၣ် အတၢ်ဘၣ်မတၤလဲၣ်နတၢ်န့ၣ် ယကွၢ်လီၤဂာ်လၢအတၢ်ဘၣ်ဒိဘၣ်ထံးတကၠိနၤပှၤန့ၣ် မ့ၢ်တၢ်မနုၤအမံၤလီၤ. လၢန့ၣ်ဂၤနၤအီၣ်ဖးဘုယီၤခိၣ်နူာ်ချုးဝဲ, တဘျီန့ၣ်အဝဲတဲနၤ, တၢ်တဲအီၤပၢ်ဖိဒိၣ်, တဝီသးပှၢ်လၢညါမဲာ်သးချံဂ့ၤခံကပၤဒဲးလီၤ, တၢ်မ့ၢ်သးတၢ်ဖဲမနၤတခီန့ၣ် မ့ၢ်တဲဝဲဒ်လဲၣ်သ့ၣ်ညါဘၣ်နၤ စံၣ်နၤတၢ်ဘၣ်တဂီၢ် ဘီၣ်သိၣ်လူအီၤတဲဝဲဒၣ်, ဘီၣ်သိၣ်လူအီၤကလဲၣ်ကလီၤဒုးတသ့ၣ်ညါဘၣ် တဲဝဲဒၣ်န့ၣ်, ဟဲကစံၣ်န့ၣ်ပီပူၤလီၤ, အဃိန့ၣ်ဒီး မၤတသ့မၤတဘၣ်ဘၣ်, ထံၣ်ဘၣ်ဝဲတၢ်ကဲန့ၣ်, တၢ်မၤသးကဲလၢထံလၢတၢ်တထံၣ်ဘၣ်နီတဘျီ တၢ်ဒီးပာ်ထံၣ်ဘၣ်ခဲတဘျီဒီး နကွၢ်ဒီးဂ့ၤယံၤလီၤ, ပတဝီသးပှၢ်ဒၣ်, ပှၤကညီလၢပှၤဖးန့ၢ်ဒီး တထံၣ်ဘၣ်ဆူးဘၣ်ကူးဘၣ်ကဲဘၣ်ကါနီတဘျီ သွံၣ်လီၤပှီၤယုၢ် ပှၤမၤလၢတဘျီညါဒုးကွၢ်ဒီးဂ့ၤနၤ, တဘျီန့ၣ် ဘၣ်ဃးလၢဖးဘုယီၤန့ၣ်တဲဝဲဒီး နတဝီသးပှၢ်န့ၣ်အိၣ်တဂၤလၢ်, အတၢ်အိၣ်တဂၤလၢ်မ့ၢ်သးဂ့ၤမး ပတဝီသးပှၢ်န့ၣ် အ့ၣ်စူၣ်ဝဲန့ၣ်ဘၣ်ဆၣ်နာ်က့သးဂ့ၤလီၤ, ပှၤတြၢၤဃီၤဝဲတဝီသးပှၢ်န့ၣ် တၢ်တကွဲးမးတပျဲလီၤဟိဝဲဘၣ်, တဘျီန့ၣ် မ့မ့ၢ်လၢဖးဘုယီၤဒီးပှၤပတြၢၤပှၤပတြၢၤ, အတဘျီန့ၣ်အဝဲခီ ခီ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 န့ၣ်ဒၣ် တဲသကိးဒီးတၢ်တဲဝဲ ပှၤဘူးထီၣ်ဘူးလီၤမးလၢမုၢ်ကဝါဒီးဖဲန့ၣ် 2 နၣ်ရံၣ် 3 နၣ်ရံၣ်မးလီၤ. တဘျီန့ၣ်ဒီးဖးဘုယီၤဃီလၢ တၢ်တဲအီၤဖါတံၢ်ဧၢ တဲဒီးနၤဒုး တၢ်ဒီဒီနၤဘူးမးလၢ မုၢ်ကဝါထီၣ်လီၤ ပှၤတဘျီညါဘီကျီထီၣ်ကဒၢကဒၢက့ၤနၤ ဖု အတၢ်တဲအီၤဖါတံၢ်ဧၢ, အနၤတဂၤဒုး နကိးမံပ့ၢ်နၤ, တၢ်တဲအီၤဖိဒိၣ် မ့မ့ၢ်လၢဖါတံၢ်ဒုး နတၢ်ကိးမံဒုး တသီခံသီဖါတံၢ်တပာ်နီတမံၤ, ဘၣ်ဖါတံၢ်မူဒါလီၤဘၣ်မး, အဃိတၢ်တဲအီၤဒီးဖိဒိၣ် နမ့ၢ်ဘၣ်သးမံဒီးနမံသ့ဒ်ဒဲး, အဝဲဒုး ပမၤဃီလၢပှၤခိၣ်ပှၤတမှံၤဒုး ပတဝီသးပှၢ်သ့ၣ်အဲၣ်ပာ်လုၢ်ပာ်ပှ့ၤလီၤ, မ့ၢ်ဒီဒီန့ၣ် မုၢ်အမ့ၢ်တဂၢၢ်ဒီးပှၤတကိးဂၢၢ်ဒီးဘၣ် နအၢဒ့, တဘျီန့ၣ်မ့ၢ်လၢဖးဘုယီၤန့ၣ်, အဝဲက့ၤတီၢ်လီၤဒီးအဝဲမံ, မ့မ့ၢ်လၢသကိးတဖှဲးန့ၣ်ဒုး မ့ၢ်မၤက့ၤကလဲၣ်ကလီၤသ့ၣ်ညါဘၣ်နၤ ဖးဘုယီၤဂၢၢ်ထီၣ်ထံၣ်န့ၣ် လၢမုၢ်ဟဲထီၣ်န့ၣ်, အဖးဘုယီၤအအဝဲဂၢၢ်ထီၣ်ဒုး အတကိးဖဲန့ၣ်တရၢၣ်နကွၢ်လီၤမဲာ် အ့ ဒီးတၢ်တၢ်ဒီးခွါမ့ၢ်နမံသံလီၤနသးခီ အတၢ်မံဒီး နဲနမံထုးပသံတၢ်တဂၤလၢမဟါမုၢ်ဂီၤဖျိလၢမုၢ်ထူၣ်ပှၢ်အဖးနး တဘျီန့ၣ် ဂၢၢ်န့ၣ် တဝီသးပှၢ်န့ၣ် ဟဲမၤကးကၢကးကၢ ဖုလံၤသ့ၣ်, သုမံပၢၢ်ထီၣ်လံဧါ သုမံပၢၢ်ထီၣ်လံဧါ, တဘျီန့ၣ်တုၤလၢသုသ့ၣ်ဂၢၢ်န့ၣ် ပှၤမၢလီၤဝဲအဖှဲးစံနၤဧၢ တဝီသးပှၢ်န့ၣ်, မၢလီၤဝဲအဖှဲးစံဖုန့ၣ် ခဲလၢာ်ခဲဆ့န့ၣ် ယဲၢ်ဂၤ, ပိာ်ခွါလဲလဲ ဒီးဘီဒီးနးဒီးကျိဒီးဝးယဲၢ်ဂၤန့ၣ်, ကဲ, တၢ်တဲအီၤဖိသ့ၣ်လံၤသ့ၣ်ဧၢ, နလဲၤထီၣ်ရှါကွၢ်တၢ်လၢထးတထံၣ်, အပှၢ်တဘ့ၣ်န့ၣ်ဒုးသုနၢ်ဟူမံၤသးလီၤ. အဃိဒီးမ့ၢ်လဲၤမၤတၢ်အၢဘၣ်ပှၤတဝီတဖျၢၣ်န့ၣ် အသ့ၣ်ညါဘၣ်သုလဲၤထီၣ်ကွၢ်ပြဲကထံၣ်. အၢန့ၣ်, တဘျီန့ၣ် အကိးထီၣ်လိာ်သးဖဲန့ၣ်အဂၤ 10 န့ၣ်လဲၤ အသုသ့ၣ်န့ၣ် လဲၤတၢ်န့ၣ် ဟးထီၣ်ဂီၤခီန့ၣ် ဘိၣ်မ့ၢ်ဒံးဘိၣ် တအီၣ်မ့ၤဘၣ်, ဖးဘုယီၢ်န့ၣ် နီၣ်ဘၣ်လၢအဖုတၢ်ကတိၤနၤဧၢ. တဘျီန့ၣ် အသုသ့ၣ်န့ၣ် လဲၤလဲၤလဲၤတၢ်တုၤလၢမုၢ်ဟဲထီၣ်တုၤန့ၣ် လဲၤတုၤလၢတဘူးတယံၤဒီးပှၢ်ဖဲန့ၣ် ကွၢ်ကၠွဲဖျါန့ၣ် ပၢ်ပၢ်ဘၣ်လီၤအီၣ်မ့ၤပှၤအီၣ်မ့ၤအီထံန့ၣ်, မ့မ့ၢ်လၢအသုသ့ၣ်န့ၣ် တအီၣ်မ့ၤဘၣ်. ဒီးဖါတံၢ်ဖဲန့ၣ်ယဲၢ်ဂၤန့ၣ်လၢ ဒီးတၢ်တဲဒီးဖျီၣ်ဖိဒိၣ် သုမၤဒီးသုမ့ၢ်ဘိၣ်ဂၤဘိၣ်ဂၤဘိၣ် သုတအီၣ်. တၢ်တဲဖါတံၢ်, ဟဲဖဲတလီၢ်ဘဲဒီး, သုဟဲဖဲတလီၢ်ဘဲ, ဒီးမဟါသုဟဲကတထံၣ်သုအီၣ်မ့ၤဒီးတဂီၤညါ သုတအီၣ်မ့ၤဘၣ် ဆိကမိၣ်ကဟဲအီၣ်လၢပှၢ်ပူၤလံဒီးသု, ဒီးဖျၢၣ်ဖိဒိၣ်နတၢ်န့ၣ် သုဟဲဖဲတလီၢ်ဘဲဘၣ်မ့ၢ်မ့ၢ်တပှၢ်တၢၢ်ယၤ တၢ်တဲအီၤမ့ၢ်နၤဖါတံၢ်, ဝဲတရၢဒုးပအီၣ်တၢ်ဒုး, မ့ၢ်တဲလၢဟဲဖဲလီၢ်ဘဲဒုး, တမ့ၢ်က့ဘၣ် မ့ၢ်တဲလၢဟဲဖဲလီၢ်ဘဲဒီးတမ့ၢ်က့ဘၣ်မး, ဖဲန့ၣ်တဘၣ်သးအီၣ်မ့ၤအီထံဘၣ်ကန့ၣ်, တဘျီဒီး, အဖါတံၢ်ယဲၢ်ဂၤန့ၣ် ကွၢ်ဒီးယၤခီယၤခီ ဟ့ၣ်ဒီးတၢ်တဲဖိဒိၣ်ဧၢ, ဒီးနသုမၤနသုမ့ၢ်ဘိၣ်န့ၣ် ကဆံးဘီဧၢ မုၢ်ထူၣ်လီၤလံဒီး, တၢ်တဲဖါတံၢ်မး ယဝံသးစူၤလီၤ သုမ့ၢ်ဘၣ်သးအီၣ်ဒီးအီၣ်ဒီး ယမ့ၢ်ဘိၣ်တရၢန့ၣ် တၢ်တမ့ၢ်လၢပဟဲဖဲလီၢ်ဘဲလီၤ မၤတဘၣ်က့ဘၣ် အဂၤတမံၤဒုးလၢပထၢၣ်ပူၤဒုး, မ့ၢ်ဃ့ဖိသ့ၣ်အိၣ်က့မ့ၢ် အတဘျီဖိန့ၣ် အသုသ့ၣ်န့ၣ် ဟဲလီၤကဲဖါတံၢ်ယဲၢ်ဂၤန့ၣ် ဖါတံၢ်ယဲၢ်ဂၤန့ၣ် အီၣ်ယမၤကြီကြီကြီ, အီၣ်ဝဲထံၣ်န့ၣ်ခံကဒါဟါမၢ်ပူၤ, လၢကၠီဖဲန့ၣ်ယဲၢ်ဘိၣ်ဒဲး, တထံၣ်န့ၣ်အသုသ့ၣ်ဟဲဖဲတလီၢ်ဘဲဘၣ် တၢ်မ့ၢ်ကမၤဝဲတမံၤမံၤယဲၢ်သ့ၣ်ညါဘၣ် နီၣ်ဘၣ်လၢအဖုတၢ်ကတိၤဒီး တဘၣ်ဟးအီၣ်ဟးအီတၢ်နီတမံၤတဂ့ၤဒီး, တဘျီန့ၣ် အသုသ့ၣ်န့ၣ်ယီၢ်လီၤဝဲပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် တၢ်အုးလၢအဝဲယီၢ်လီၤဝဲပှၢ်တဘ့ၣ်န့ၣ်အပူၤန့ၣ် ပှၤဟးဆှၣ်တဖဲန့ၣ်ထံၣ်ဝဲလၢ ဘီၣ်သိၣ်ခီလီၤနၤဧၢ, နဘီၣ်သိၣ်တဒုန့ၣ် တပြဲဘီၣ်သိၣ်ဘၣ်ကွၢ်ဝဲလၢအခီၣ်လီၢ်န့ၣ်, အသီအိၣ် အလီၢ်လံၤအိၣ်, အဝဲမ့ၢ်ဘၣ်ဃးလၢပှၤယဲၢ်ဂၤန့ၣ်ဒုး, တၢ်တဲအီၤဖိဒိၣ်ဧၢ, ကွၢ်တထံၣ် ကွၢ်တထံၣ်, အသုဒူသုသဝီတၢ်လဲၤအီၣ်တၢ်တၢ်လဲၤမၤတၢ်ဒုးဘၣ်ဒီးတၢ်တမံၤလီၤ အဝဲဒုး, မၤမုာ်နီၤ မၤမုာ်နီၤ, ဟးဒီးထၢၣ်သူၣ်ထၢၣ်သးအီၤ, ကွၢ်ခိၣ်ကွၢ်ဃၢၤမ့ၢ်ဝးအီၤ, ကွၢ်လိာ်သး သုဒီသကိးတရၢန့ၣ်, ဒီးသုဒီးပှၤဒုးဘၣ်ကွၢ်လိာ်သးလီၤ. တဘျီန့ၣ် အသုသ့ၣ်န့ၣ် လွဲၤလွဲၤတၢ်ပှၢ် ဘၣ်ဒီးတၢ်န့ၣ်ကဖျိလၢပှၢ်ကံၢ်သးယါန့ၣ်သု, တၢ်အုးလၢပှၢ်ကံၢ်သးလီၤဒုး, တၢ်အံၤတၢ်ဒဲဖိကၠီၣ်ဖးထီလၢန့ၣ်လၢ သ့ၣ်ဖးဒိၣ်ခံန့ၣ်, တၢ်အံၤထီၣ်ဒဲဖိကၠီၣ်လၢကျၢၤမုၢ်ဆူလီၤဝဲန့ၣ်, ပှၤတ့ဝဲလၢဃံးဃီၤဒီးလၢအဂၤ 10 န့ၣ် လၢအိၣ်ဝဲသ့န့ၣ် ဒဲဖိကၠီၣ်ဖးဒိၣ်တဖျၢၣ်ဖးထီပျီ ကျီန့ၢ်ဝဲသ့ၣ်နွံဘိန့ၣ် ပှၤမၤဝဲလၢကၠနးသ့ၣ်နွံဘိန့ၣ် တၢ်ကဲဝဲလၢဃံးဃံးန့ၣ်, ဆ့ၣ်နီၤသ့မးနီၤ မံနီၤသ့ဂ့ၤ မံနီၤသ့လီၤ. တဘျီန့ၣ်တ့ထီၣ်ဒဲဖိကၠီၣ်ဝံၤန့ၣ်လၢ ထီၣ်ပာ်ဝဲထံဖိနိဖိထၢၣ်ဖိမီၢ်ဖိန့ၣ်, နဖါတံၢ်ယဲၢ်န့ၣ်ဒုး, တုၤလၢမုၢ်ခံတုၢ်န့ၣ် ပှၤကညီလၢတၢ်အူတၢ်ပီန့ၣ်ယဲၢ်, ဆးလီၤဝဲစံကွၢ်ဖဲန့ၣ် နံၤနူၤနံၤနူၤနံၤနူၤဝံၤန့ၣ် လၢဖးဘုယီၢ်တသဲဘၣ်. တဘျီန့ၣ် ဖးဘုယီၢ်တသဲဘၣ်န့ၣ်မ့ၢ်လံ, တထံၣ်န့ၣ်သုသ့ၣ်ဒီသကိးယဲၢ်ဂၤန့ၣ် ပှၤကွၢ်လီၤမဲာ်န့ၣ် တဘျီန့ၣ် ဖးဘုယီၢ်တကျိးလီၤက့ၤအလိာ်ချံ တၢ်အံၤလီၤက့ၤလၢအလိာ်ချံတၢ်အူတၢ်ပီတဖျၢၣ်နီၤ, အဝဲခးဝဲန့ၣ်အတၢ်အိၣ်တ့ၢ်က့ၤခံဖျၢၣ်လီၤ. ခးလၢညါတဖျၢၣ်န့ၣ် တၢ်အိၣ်တ့ၢ်ခံဖျၢၣ် မ့ၢ်လၢသကိးတရၢန့ၣ် တ့ၢ်လီၤလိာ်ချံတၢ်အူတၢ်ပီကိးဂၤဒဲး ပြး ထံၣ်န့ၣ် အသုသ့ၣ်န့ၣ် ခီခီခီတၢ်တုၤလၢ မုၢ်ခံတၢ်အုၣ်ထံဃီန့ၣ် တၢ်အိၣ်ညါမၤဘှ့ၣ်ယုၢ် ကလးဆၣ်ဖိကီၢ်ဖိထိၣ်ဖိလံာ်ဖိ တၢ်တသီၣ်တၢ်တသဲတၢ်တပှ့ၤတၢ်နီတမံၤဘၣ် တၢ်အိၣ်မၤဘှ့ၣ်ယုၢ်ကလးန့ၣ် ဖါတံၢ်ဖဲန့ၣ်ယဲၢ်ဂၤန့ၣ် ကဲတၢ်တဲဖိဒိၣ်ဧၢ, အဝဲဒုးထၢၣ်သးအီၤ ထၢၣ်သးအီၤ, ထၢၣ်သးဒီးထၢၣ်သး, တဘျီန့ၣ်အသုသ့ၣ်န့ၣ်ခီ ခီခီခီတုၤလၢ 9 နၣ်ရံၣ် နၣ်ရံၣ် 10 န့ၣ်, တဘျီလၢ အယံၤန့ၣ်တၢ်ဟဲက့ၤညါ ဖျိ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 န့ၣ်, တၢ်ဟဲဘူးထီၣ် ဘူးထီၣ်ဘူးထီၣ် ပုၢ်တုၤလၢဟဲတုၤန့ၣ် ခိးပၢၢ်ထီၣ်လၢတဝီသးပှၢ်န့ၣ်, တဝီသးပှၢ်လၢဖးဘုယီၢ်တဝီသးပှၢ်န့ၣ်မးနီၤ, ဟဲတုၤတဘူးတယံၤဒီးသ့ၣ်ကပၤန့ၣ်ကိး, အိၣ်ဖိခွါ, အိၣ်ဖိဒိၣ်, သုမၤလၢသ့ၣ်ခံလၢန့ၣ်ဧါ. လၢန့ၣ် တၢ်ခံဆွံဒီးပှၤကွၢ်ထီၣ်ဝဲဖျါဒံးအဖးနး, တၢ်ဟဲကိးဘူးထီၣ်ဘူးထီၣ်တုၤတဘျီန့ၣ်, နဖါတံၢ်ယဲၢ်ဂၤန့ၣ် ဟၢဒီးတၢ်တဲအီၤဒီးဖဲလဲၣ် ဖိဒိၣ်သ့ၣ်ကၢ်လံၤသ့ၣ်, ပှၤတဂၤအံၤသုတဲတဝီသးပှၢ်န့ၣ် နၤလၢ်တၢ်ဖိဒိၣ်နတဲနပၢ်န့ၣ်, တဝီသးပှၢ်ဖိခွါကွၢ်လီၤဝဲ ဒီးတဲလိာ်တဲဃီထံၣ်, တၢ်တဲအီၤဒီး မ့ၢ်တၢ်တဲဖါတံၢ် ယပၢ်ဒုး မ့ၢ်ပှၤတဂၤလီၤ. တၢ်တဲအီၤဖိဒိၣ်, နပၢ်ဟဲကိးလီၤနခံလီၤသု, မုၢ်ခံမုၢ်နၤ နပၢ်နာ်က့ဒုးဘၣ်ဒီး တမ့ၢ်ပှၤကလီကလးဘၣ်လဲၣ်, ဟဲလၢပှၢ်ပူၤပူၤ ဟဲလၢပှၢ်ပူၤသ့ဒုး, တုၤလၢထံၣ်မးနၤဒုးဘၣ်ဒီး အကလီၤညါနၤ ကဲနခံလီၤသု. ဖးဘုယီၤဆဲးနၤကုလံနၤဧၢ, ဖးဘုယီၤဒုးကနၣ်လီၤညါဘၣ် နသ့ၣ်ညါတၢ်မိၢ်လံမိၢ်ပှၢ်က့ၤ, အတဘံၣ်အဖိန့ၣ်, အပှၤမၢက့ၤလီၤတၢ်မၤသးသုသ့ၣ်ဂီၤဒုးအိၣ်လၢပၢ်လီၢ်ခံတက့ၢ်မးနီၤ, ပှၤမၢက့ၤလီၤန့ၣ်တက့ၤလီၤဘၣ်နၤ, အတၢ်တဲဖါတံၢ်အိၣ်ဝံသးစူၤလီၤနၤက့ၤလီၤတဘူၣ်ဘၣ်. အသုသ့ၣ်ဒီသကိးယဲၢ်ဂၤန့ၣ်, အနၢ်တပျ့ၤ, တပျ့ၤတပျ့ၤတပျ့ၤတဲတဲအၢတက့ၤလီၤဘၣ်တက့ၤလီၤဘၣ်. တဘျီန့ၣ်လၢန့ၣ်တဂၤသ့ၣ်ခီၣ်ထံးန့ၣ် တဘူးတယံၤဒီးပှၤစံးကွၢ်န့ၣ် ပှၤနၢ်ကိးကိးကိးဖဲန့ၣ်တဘံၣ်အဖိန့ၣ်, အတၢ်အိၣ်ဘှံးယုၢ်ကျါ, အဝဲဆိလီၤက့ၤအခိၣ်နၤဧၢ, တမၤသီၣ်မၤသဲတၢ်လၢၤဘၣ်. ဆိလီၤခိၣ်န့ၣ် ဒ်သိးလၢအဝဲပဒူၣ်ပဒ့ၣ်ရူးဒီး အဝဲတၢ်ကသုကဖးတၢ်အူတၢ်ပီတစိၤက့ၤ. အတဘျီန့ၣ် ပၢ်မ့မ့ၢ်လၢဖးဘုယီၤန့ၣ် အဝဲဂီၢ်ဃီၤဝဲကျိတီတီဖဲန့ၣ် ပှၤတဂၤဖဲန့ၣ်လီၢ်ခံန့ၣ်, အတကိးလၢန့ၣ်လွံၢ်ဂၤနာ်က့ ဂီၢ်ကျိယံာ်လီၤ တပၤတဂၤတပၤတဂၤန့ၣ်. အတဘျီန့ၣ် ဖးဘုယီၤကွၢ်ဒီးယၤခီ, ယၤခီအါ, အဝဲဂီၢ်ဝဲတဂၤန့ၣ်အခိၣ်, အဝဲဂီၢ်ဝဲတဂၤန့ၣ်အခိၣ်န့ၣ် သ့ၣ်ညါဝဲ မ့မ့ၢ်လၢအဂၤကျါန့ၣ် တၢ်ကဒုကယီၢ်လဲၤလဲၤလီၤ. ဖးဘုယီၤဂ့ၤကွံာ်အခိၣ်သးခံလီၤဒုး အသကိးတရၢန့ၣ်အိၣ်ဃိဒီး, အဝဲဖဲန့ၣ်ဖါတံၢ်ဖဲန့ၣ်တဂၤန့ၣ် ဆ့ၣ်နီၤတဲဒၣ် ဖးတၢ်လၢတၢ်အိၣ်ဒီးအကဒုညါမညီဒုး, နကစၢ်ဝဲန့ၣ်လီၤ. ဖးဘုယီၤဂီၢ်ဃီၤတီတီပှၤချၢဃံဒီးပှၤချၢဃံန့ၣ်, ဖးဘုယီၤကဒွးဝဲလၢကစ့ဝဲတထံၣ်န့ၣ်, ကတီၤတၢ်သးလံလၢကစ့တၢ်န့ၣ်, ဖးဘုယီၤဖးလီၤတထံၣ်န့ၣ် ကျီပာ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျီပာ်ဒီးထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်ထံၣ်န့ၣ်ပၢ်, ဖါတံၢ်န့ၣ်ကိးဖးတခီလီၤထံၣ်န့ၣ် ပြီဘီလၢသ့ၣ်ခီၣ်ထံးန့ၣ်, အီ ကိးဖးဂဲၤပျါယူၤထံၣ်န့ၣ်, မ့ၢ်ဘၣ်ဃးလၢအသုသ့ၣ်လၢန့ၣ်အိၣ်တ့ၢ်လွံၢ်ဂၤန့ၣ်, ပာ်န့ၣ်ညါမ့ၢ်န့ၣ် ထူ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  လွံၢ်ဂၤဒဲးန့ၣ်လီၤ, မၤနၤကဲထီၣ်က့ၤတၢ်ကသွံသူသူန့ၣ်, လီၤမၤနၤဟ့, တမူတကိးတကိးတရၢန့ၣ် ကၠီၣ်ထံလီၤသးတဘျီန့ၣ် ဖးဘုယီၤလၢ ခွါခါလီၤဒီး လၢန့ၣ်ဖါတံၢ်ဂၤန့ၣ် ဟဲထီၣ်တၢ်ဖိဝဲဒီးသ့ၣ်တခိၣ်န့ၣ်, အတကိးတရၢန့ၣ် အဂီၢ်လီၤန့ၣ် ကျိတၢ်အူတၢ်ပီနၤခွဲးလီၤထံၣ်န့ၣ်, တဲတသ့လၢပနၢ်ပီထံၣ်န့ၣ် ခံခူၣ်ဘၣ်လီၤန့ၣ်, တၢ်ခးဖဲန့ၣ်ထံၣ်န့ၣ်, ခံဝီဒီးသၢဝီ, ဖါတံၢ်န့ၣ်လီၤအီၣ်ကြၢးညါဘၣ်န့ၣ်, ကဲထီၣ်ဝဲလၢဘီၣ်သိၣ်ဖးဒိၣ်တဒုန့ၣ် တပြဲဘီၣ်သိၣ်ဘၣ်န့ၣ် ပှ့ၤ ဖးဘုယီၤဖုးသံပျီၢ်ကီကလါကျီမံဧၢ, ဘီၣ်သိၣ်တဒုမ့ၢ်ဘီၣ်မနုၤအမျိုးလဲၣ်, ဟဲအိၣ်ဖဲပနါဒ့ခံခိၣ်ထီၣ်ဒီး, အကၠိတနၢၤနီတစဲးလၢ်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 , တၢ်ဝဲဒုတမ့ၢ်တၢ်ညီခွဲးသးဘၣ်. အတဘျီန့ၣ်အသုသ့ၣ်ကွၢ်လီၤက့ၤဝဲအလိၣ်ချံန့ၣ်, နတၢ်လၢာ်ကၠီ, အိၣ်တ့ၢ်က့ၤဖးဘုယီၤတဂၤလီၤ. ဖးဘုယီၤတဂၤလိၣ်ချံအိၣ်တ့ၢ်တဖျၢၣ်လီၤ. အတဘျီန့ၣ် တၢ်တဲတကိးဧၢ, လိၣ်ချံကၠီဒီး အိၣ်ဘီၣ်သိၣ်ဒီးတပြဲဘီၣ်သိၣ်ဒီး, အအိၣ်တ့ၢ်လီၤယလိၣ်ချံတဖျၢၣ်လီၤ. ပှၤဖးဘုယီၤနတံၤလီၤလိၣ်ချံဖဲန့ၣ် ဃဲဃဲဝံၤန့ၣ်အိၣ်ဃိဒီး လၢအယံၤတဘျီဖိတၢ်ဟဲဟီၣ်သီန့ၣ်, ဟဲဟီၣ်သီညါဧၢ, ယလံၤဖိဧၢ, နအိၣ်ဖဲလဲၣ်. ဖုတလးဧၢ, မိၢ်ပှၢ်ဟဲလံခွါဧၢ, အီခးခးလံဒီးသးတဘျီန့ၣ်, နအီပာ်ဝဲထံဖိတစဲးတမှဲန့ၣ်, အတဘျီန့ၣ် နကနၣ်တၢ်ခိၣ်ပာ်န့ၣ်, ဖုသးပှၢ်အိၣ်ဝဲတၢ်ဘိၣ်ဘၢမဲာ်သးချံတကပၤန့ၣ် တဘျီဖိန့ၣ် ဖုသးပှၢ်န့ၣ်, မ့ၢ်မတၤတဂၤလၢ ပာ်လီၤသးလၢထံဆးလၢခးယလံၤခွါလဲၣ် အိၣ်ဖဲလဲၣ် လီၣ်ဖျါလီၤသး, သ့ၣ်လွံၢ်ဂၤယဲၢ်ဂၤန့ၣ်, နကနၣ်တၢ်ကၢ်လီၤတလိၣ်ကၢ်လၢၤဝဲလဲၣ်, ကိးလၢသ့ၣ်ခံန့ၣ် မဲာ်သးချံထီၣ်ဂီၤန့ၣ်, နလိၣ်ကဲထီၣ်ဝဲသးလၢဘီၣ်သိၣ်သးပှၢ်ဖးဝါခိၣ်ဒုန့ၣ်, တဘျီန့ၣ်သကိးတရၢန့ၣ် ဂီၢ်လီၤကျိခွဲးလီၤသီၣ်ကျီကျါ, ကျီကျါန့ၣ် ဝ့ၢ်ဟဲထီၣ်ထံန့ၣ်သ့ၣ်ဖးဒိၣ်န့ၣ် ဝ့ၢ်ဟဲထီၣ်ထံန့ၣ်အဒ့အတြၢ်န့ၣ်, ဘၣ်ဖဲန့ၣ်ကၢ်ကျီကျီန့ၣ် ဖးဘုယီၤတခီဒုးပှၤခွါဧၢ, သုပာ်လီၤသးလၢတၢ်ဂ့ၤအိၣ်ဒီးသုတၢ်ဝါအိၣ်ဒီးသုမွၤ, မွၤလၢစုခိၣ်သးန့ၣ်တခီလီၤထံန့ၣ် ဝ့ၢ်ယီၤလၢဘီၣ်သိၣ်ဖးဒိၣ်ဒုန့ၣ် တဘျီညါဒုးသုသ့ၣ်ဒီသကိးလွံၢ်ဂၤန့ၣ် နတုၤလၢသ့ၣ်ညါဝဲဒီးတၢ်ဂ့ၤတၢ်ဝါလၢဒုးတပျံၤဝဲလၢၤဘၣ်. နတဘျီန့ၣ်အဝါလီၤထံန့ၣ်, အမ့မ့ၢ်လၢ သဝီသးပှၢ်ဖိခွါဂၤန့ၣ် ဟီဒုး တၢ်တဲဝဲတနၤဃီလီၤ စုဒ့န့ၣ်ဘျါသွါလီၤ. ပှၤန့ၣ် အဖုဖးဒိၣ်တၢ်အူဖးန့ၣ်နၤ တဘျီန့ၣ် ဘီၣ်သိၣ်တဒုန့ၣ် ပှၤမ့ၢ်တယူလၢအမဲာ်တဂၤ ပှၤယူတဂၤ ပှၤမ့ၢ်တယူလၢစုတဂၤ ပှၤယၤအိၣ်အစုတဂၤ ပှၤမ့ၢ်တထၢၣ်အီၤတဂၤ ပှၤထၢၣ်တဂၤနီၤ ဝ့ၢ်ဘီၣ်သိၣ်န့ၣ်စံၣ်တီရံန့ၣ် အကိးဖှါဒီးကိးဖှါ ကိးဖှါဒီးကိးဖှါ တပျ့ၤ တပျ့ၤတပျ့ၤဝဲန့ၣ် လၢန့ၣ်ခီတၢ်ပၢ် ပှၤဒိၣ်ထီၣ်သီဧါ တဘျီန့ၣ် တၢ်ဖုသးပှၢ်န့ၣ် မ့ၢ်မၤဒ်လဲၣ်မၤဒ်လဲၣ်သ့ၣ်ညါ ပှၤဖီၣ်ချုးသဝီနၤ ပှ့ၤပာ်သံတံၢ်အီၤန့ၣ် ကညီညါရုၢ်ရုၢ်န့ၣ် ဖးဘံယီၤအိၣ်လၢသ့ၣ်ခံ မၢလီၤအပျဲၢ်လီၤ မၢလီၤတကိးလီၤ ဝံထီၣ်ဝဲထၢၣ်တခွ့တညါ ဝံကၠိ တၢ်ဖုသးပှၢ်န့ၣ်မဲာ်ညါန့ၣ် တဘျီန့ၣ် ဖုသးပှၢ်ဒုးကဲထီၣ်ဘီၣ်သိၣ်မး တဘျီန့ၣ် ဂီၤလီၤဝဲကျိတၢ်ဖုသးပှၢ်ခိၣ်ထံန့ၣ် ဖးပျဲၢ်တဲဒီးန့ၣ် ဘီၣ်သိၣ်ဖးဘျီမဲာ် နၤအံၤလၢမၢနီၤ နမၤတၢ်အူနမၤတၢ်ပီန့ၣ် တၢ်ကိးလဲၤဝဲယဖုဘၣ်ဒီတဒၢတဝီန့ၣ် အအံၤန့ၣ် ပှၤတဘ့ၣ်ပူၤဒုး တၢ်မၤဝဲဒုးလၢပှၤကူပှၤကညီလီၤမၢ်လၢပျၢၤဒုးကဘၣ်မ့ၢ်နၤလီၤ. အဲၣ်ဒိးဖု နလိၣ်ဒီးနသးလၢဘီၣ်သိၣ်နာ်က့ ယတပျံၤနၤဘၣ် နဟါ. အဃိန့ၣ်ဒီး တမံၤဂ့ၤတမံၤဂ့ၤ နၤဒုးဘၣ်စ့နၤလီၤ. တဘျီန့ၣ် ဖုသးပှၢ်န့ၣ် အဝဲလိၣ်ကဲထီၣ်က့ၤသးလၢပှၤကညီကဒၢဒၢကဒၢဒၢန့ၣ် ဃ့ကညးဝဲဖးဘံယီၤန့ၣ် တၢ်တဲအီၤဖုလံၤဧၢ နဝံသးစူၤလီၤ. မ့ၢ်ဖုမၤကမၣ်ဘၣ်လံ. ဝံသးစူၤဝံသးကမီၤသ့ဝဲလဲၣ် တၢ်တဲအီၤဖု, နဝဲဒုးနမၤတၢ်အၢတၢ်သီဒုးဘၣ်စ့ကနၤလီၤ. ဖးဘံယီၤဆိကမိၣ်ကခးဝဲဒီး လၢတၢ်ကပၤတၢ်ဟဲဖြီဖြးဖြီဖြး, ဖးဘံယီၤကွၢ်ဃီ, ဝဲဖု, တၢ်ပာ်ဒီးလၢဖုနၤ, ပှၤစုဒ့လိၤန့ၣ် မၤတထံတၢၢ်ပီတပီ ကပၤန့ၣ်ထၢၣ်ဝါနၤတဖျၢၣ်, တဘျီန့ၣ်တၢ်ဟဲတုၤန့ၣ်, တၢ်တဲဖုကံ, မ့ၢ်ဘၣ်ဃးလၢဖုသးပှၢ်ဒုးဖုသ့ၣ်ညါသ့ၣ်ခီလီၤ. မၤသံအီၤတဂ့ၤ မၤသံအီၤတဂ့ၤ, ပှၤဝဲနၤဘျုးအဖှိၣ်, ဖုကကူတထံၣ်, ဖုသးပှၢ်ဖုဖးဒိၣ်လီၤလီၤဝဲလၢနတဂၤလိၤဒီးထံၣ်န့ၣ် ဝ့ၢ်စံၣ်တီရံကီဖးတဘ့ၣ်အဖိန့ၣ်သံတယုၢ်ဘၣ်သးနၤ သံတယုၢ်ဘၣ်သးခါန့ၣ် မ့ၢ်အလိၤန့ၣ် ကယဲၢ်မ့ၢ်အ့ကွဲးလၢအဝဲဆဲးဝဲဒၣ်တၢ်ထွဲဒီးလၢာ်ကလါန့ၣ်, အိၣ်က့ၤဃဲၤပဲညဲ, တဘျီန့ၣ် ကွၢ်ဝဲန့ၣ် ဘီၣ်သိၣ်လၢအဝဲတဒုဒုသံညါတပြဲဘီၣ်သိၣ်ဘၣ်, နလၢတဝီသးပှၢ်ဖိခွါဒီးဖှဲးစံလၢတရၢန့ၣ် အကတၢၢ်နၤဝဲဒီးဖုနတဲန့ၣ် ဟဲလူၤဝဲဘၣ်ထီၣ်လီၤ လိာ်ကိၢ်တၢ်လၢစီၤဂီၢ်တဂ့ၤ, ကဲ, တၢ်တဲဖုလံဧၢ, မ့ၢ်ဘၣ်ဃးလၢဘီၣ်သိၣ်တဒုဒု, ပာ်လီၤက့ၤဖဲဘၣ်ခီဖဲန့ၣ်, ပာ်က့ၤဘီၣ်သိၣ်ဖဲန့ၣ်ဖဲန့ၣ် ဖုသးပှၢ်န့ၣ်, သံတယုၢ်သးတုၤလၢမုၢ်ဝါဒီး, တၢ်အုးလၢမုၢ်ဝါဒီး ဝ့ၢ်တသ့ၣ်ညါမုၢ်ထီၣ်လါထံလၢၤဘၣ်နၤဂၢၢ်ဒီးထံၣ်န့ၣ်, ဟီၣ်တပျးပျး နံၤတပျးပျး ပျံၤထီၣ်လၢတၢ်တဲဝဲဖုသးပှၢ်န့ၣ် ဝ့ၢ်ဟီၣ်နံၤဟီၣ်နံၤလီၤ တၢ်ခံကဒၢလီၤမး ဖးဘံယီၤတဲဒီးဖု မတၤဒုမ့ၢ်လဲၣ်တၢ်အံၤ, ဟ့, ဘၣ်ကိၢ်တဂ့ၤ တၢ်တဲအီၤယလံၤဖိ ပှၤတဂၤအံၤ နတသ့ၣ်ညါဘၣ် ပှၤအံၤနတၢ်ဒဲးဘးတီၢ်, ဘၣ်မ့ၢ်အတူၢ်က့ၤဝဲတဘျီ, ကဲအံၤလီၤလၢတဝီပူၤဒုး မ့ၢ်ကဲဘၣ်ဘၣ်တဘၣ်ဘၣ်သ့ၣ်ညါဘၣ်နၤ က့ၤတအိၣ်ဘီၣ်သိၣ်အီၤလၢကျဲ ဘီၣ်သိၣ်အီၤက့ၤတအိၣ်တၢ်ဝဲကျဲတၢ်ဝဲအီၤလၢကျဲလီၤ. ကဲမ့ၢ်တုၤလၢတဝီပူၤဒုးတဘျီညါဒုးပှၤနၢၤအီၤလီၤ. အဃိန့ၣ်တၢ်တဲအီၤလံၤဖိဧၢ, မ့ၢ်ဘၣ်ဃးလၢဖါတံၢ်လၢအတဲတၢ်နၤတဂၤန့ၣ်, အသ့ၣ်ညါတၢ်ဂ့ၢ်တၢ်ကျိၤဒီဒူၣ်နၢ်ဟူဧါ, တတဲနၤခဲလၢာ်ဘၣ်, တၢ်လၢတၢ်အီၣ်န့ၣ် ပှၤအီၣ်လၢာ်ဝဲသ့, တၢ်တဲန့ၣ် ပှၤတဲလၢာ်ဝဲတသ့ဘၣ် တိၢ်နီၣ်ဃာ် ကဲတၢ်ဒီးလံၤဖိဧၢ, သုဝဲသ့ၣ်သုမၤပူၤဖျဲးပှၤတဝီတဖျၢၣ်လံ. ဖုကဟဲမၤလၢညါခါလံ ဖုမၤတန့ၢ်ဘၣ်, ဖုညါပှၢ်တက့ၢ်. အဃိန့ၣ်ဒီး တဘျီညါဒုး ပှၤသုဝဲသ့ၣ်ဒုးသုထံဆးလံ. လၢန့ၣ်ခီဒုး အအါသုသ့ၣ်တရၢန့ၣ် ပှၤဖးန့ၢ်ယၤ, အတဘျီန့ၣ် အဲၣ်ဒိးက့ၤယီၢ်ဝဲဘီၣ်သိၣ်တဒုန့ၣ် ဘၣ်ဆၣ်နာ်က့ဖုဖးဒိၣ်တအဲၣ်ဘၣ်. ဖုဖးဒိၣ်တဲလၢတလိၣ်ဘၣ်. ဘီၣ်သိၣ်တဒုန့ၣ် ကဲဘီၣ်သိၣ်ဝံဘီၣ်သိၣ်နါမးနီၤ. ဝဲတဘျီန့ၣ်လၢတၢ်သူၣ်ခုသးခုပူၤန့ၣ် နဟဲက့ၤပာ်အီၣ်လီၤသးခံတကူၣ်သ့ၣ်န့ၣ် ဟဲက့ၤနၤပၢ်တဘျီန့ၣ် ပှၤတဘ့ၣ်တကဲလၢပှၤဝံပှၤနါလၢၤဘၣ်နီၤဧၢ, တၢ်ကစူၢ်ကဒိၣ်ကစၢ်တအိၣ် အိၣ်ပှၤအိၣ်ပှၤလဲၤမၤနါဝဲဒၣ်ဒဲးမး. ဟဲက့ၤတၢ်အုးလၢဟံၣ်လၢဃီလၢဒူဒူဝီန့ၣ် တဲပျးဝဲတဝီသးပှၢ်တၢ်ဂ့ၢ်တၢ်ကျိၤ ပှၤပှၤသးခုဒိၣ်ကတၢၢ်, တဘျီန့ၣ်ဖးဘုယီၤန့ၣ် သးခုဝဲဒိၣ်ကတၢၢ် လၢဟးမၤဘျုးမၤဖှိၣ်ဘၣ်ဒူဖိတဝီဖိန့ၣ် ပှၤပှၤအဲၣ်ဝဲကွံအါထီၣ်က့ၤ ပှၤပိာ်တၢ်တဲတၢ်ဒီးအါက့ၤတမူတကိးဒီးရိက့ၤ, တဘျီန့ၣ်ဖးဘုယီၤဒီးဖှဲးစံဃ့တရၢန့ၣ် ဟဲက့ၤတုၤလၢဟံၣ်လၢဃီဖံးဝဲမၤဝဲအိၣ် ကဒီးဝဲဒ်လၢညါပူၤကွံာ်အသိးဒီး ကတၢၢ်ဝဲဒၣ်ဖဲလီၤ. သးမံညီသူသဒံ ဖးဘုယီၤဒီးဖုဖးဒိၣ်န့ၣ် 12 ကူာ်ဒုးကတၢၢ်ဝဲဒၣ်ဖဲလီၤ. ဖိသ့ၣ်လံၤသ့ၣ်, တၢ် 12 ကူာ်ဒုးယကဟ့ၣ်ဒၣ် 93 မး, ပှၤလၢကနၣ်ဝဲမ့ၢ်မုာ်ဒိၣ်တကဲးဒုးဟ့ၣ်မး 100 သ့ၣ်သ့ၣ်, ယဲဒုးကနၣ်မုာ်က့ၤနၤ အဃိန့ၣ်ဟ့ၣ်ကဲ 93 မး, ဖိသ့ၣ်လံၤသ့ၣ်ဧၢ, တၢ် 12 ကိးဒုး နလီၤတိၢ်လီၤတဲာ်လီၤဖျဲးလီၤဟိကိၣ်လီၤ မ့ၢ်အိၣ်ဒီးဝံသးစူၤ, ဒီးစံးဘျုးဘၣ်သုကိးဂၤဒဲး လၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါနီၤ. အဃိန့ၣ်တၢ်ဆိကမိၣ်ဟဲကတဲန့ၢ်သုလၢ မၤတခီလံ, မၤတခီဘီကျီဆိ အဃိန့ၣ်သံဆိလီၤ ဖိသ့ၣ်လံၤသ့ၣ် မၤတဘၣ်ဘၣ်သံဆိဒီးမူနီၢ်ဆိက့နီၤ. တကတီၢ်အံၤတၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤ တၢ်ပိာ်တၢ်တဲလီၤဖျဲးလီၤဟိမ့ၢ်ဒီးဝံသးစူၤ စံးဘျုးဘၣ်သုကိးဂၤဒဲး လၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါ, ဒီးမ်နသုကမၤန့ၢ်အီၤကဲအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးပရၣ်, ဒီးမ့ၢ်ယတၢ်ဆၢဂ့ၤဘၣ်သုလၢမုၢ်တကတီၢ်အံၤန့ၣ်လီၤ. Thank you လီၤနီၤ.